ပၢ်ဒီးပဝဲသရၣ်သမါကိးဂၤဒဲး လၢနံၤလၢအဂ့ၤကိးဂၤဒဲးန့ၣ်လီၤ. စံးဘျုးက့ၤကစၢ်ယွၤအဒိၣ်မး လၢကစၢ်ယွၤပာ်မူဒံးပှၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပကမူဒီးမၤလၤကပီၤဒံးအီၤ, ဒီးယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤဒိၣ်ဒိၣ်အါအါန့ၣ်လီၤ. ယဆိကမိၣ်လီၤယသးတဘျီဘျီန့ၣ် ယတမ့ၢ်တၢ်နီတမံၤဘၣ်. တဘျီတခီၣ် ယမ့ၢ်ဆိကမိၣ်ဆံးလီၤယသးန့ၣ် တၢ်တမိၣ်မၤသးတၢ်နီတမံၤဘၣ်. ယအဲၣ်ဒိးအိၣ်လၢယလီၢ်လီၤ. ဘၣ်ဆၣ်ယသ့ၣ်နီၣ်ထီၣ်က့ၤ ယသကိးမုၣ်တဂၤအတၢ်ကတိၤ ကဲထီၣ်တၢ်ဂံၢ်တၢ်ဘါလၢယဂီၢ်, ဒီးအဝဲတဲဒၣ် ဒ့မုၣ်ဒါဧၢဒဲး, တဘၣ်ဆိကမိၣ်ဆံးလီၤနသးလၢနတၢ်အိၣ်မူပူၤတဂ့ၤဒဲး. နမ့ၢ်ဆိကမိၣ်ဆံးလီၤနသးန့ၣ် နတအဲၣ်ဒိးလဲၤထီၣ်ဆူတၢ်မဲာ်ညါလၢၤဘၣ်, နတအဲၣ်ဒိးမၤတၢ်ဘၣ်ဒဲး. ဒီးအဝဲတဲဝဲဒၣ်ဒ်လဲၣ်န့ၣ်, ယတဲအီၤဒ်လဲၣ်, ဖဲပလဲၤတုၤလၢသရၣ်ဒိၣ်သမါထီအဆၢကတီၢ်အကျါန့ၣ်, ပအိၣ်ဒၣ်ပံတတံဖိလီၤဒီး ပဆံးဆံးဖိလီၤဒီး ဘၣ်ဆၣ်အဝဲဟ့ၣ်ဂံၢ်ဟ့ၣ်ဘါယၤတၢ်ကတိၤဖိဒီး အဝဲတဲဝဲဒၣ်ဒ်လဲၣ်န့ၣ်, အိၣ်ဒဲး, ဆိကမိၣ်ဒ်လဲၣ်န့ၣ်, အိ ယဲနာ်က့သရၣ်မုၣ်လီၤလီၤဒဲး မၤလိာ်တက့ၢ်. အဝဲအံၤပကထံၣ်ဘၣ်ဝဲဒၣ်လံာ်စီဆှံဖိတတီၤအံၤအဖီခိၣ်န့ၣ် ယသးအိၣ်ပာ်လီၤယဲတၢ်ဂ့ၢ်ဖိလၢအမ့ၢ်ဝဲဒၣ်ဂ့ၤ, တၢ်ဂ့ၤဘၣ်နီၤ, လၢကလိၤဝါကျိာ်န့ၣ် good မ့ၢ် GOOD good မ့ၢ်နီၤ. အဝဲအံၤန့ၣ် ပကသ့ၣ်ညါဘၣ်လၢတလါညါအံၤမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါ, မ့ၢ်လါလၢအဘၣ်ဆိၣ်ဂ့ၤ, မ့ၢ်လါလၢအဂ့ၤ, ဒီးလၢတၢ်ဂ့ၤ တၢ်ဂ့ၤအဝဲအံၤအဖီခိၣ်န့ၣ် ယသးအိၣ်တဲယဲဒၣ်ခံမံၤ, တၢ်တၢတမံၤန့ၣ် နီၢ်ခိ, ပကထံၣ်ဝဲဒၣ်နီၢ်ခိတၢ်ထံၣ်လၢအမ့ၢ်ပှၤကညီဘၣ်အသး, ဒ်ပစံးတၢ်အသိး တၢ်အိၣ်တၢ်ဆိးအလီၢ်အကျဲမ့ၢ်ဂ့ၤ, တၢ်အီၣ်တၢ်အီ တၢ်ကူတၢ်သိး, တၢ်လီၢ်တၢ်လၤ တၢ်အိၣ်ဆူၣ်အိၣ်ချ့, တၢ်သ့ၣ်တဖၣ်အံၤန့ၣ် ထီဘိမ့ၢ်ဝဲဒၣ်ပှၤကညီသးဆၢန့ၢ်ဘၣ်ဝဲလၢ ကဒိးန့ၢ်ဘၣ်တၢ်အဂ့ၤ, မတၤတဂၤဖံးဖံးသးလီဒၣ်တၢ်အဂ့ၤလီၤ, ဆၢမၤဒၣ်တၢ်အဂ့ၤလီၤ. ဒီးတၢ်ခံမံၤတမံၤလၢ ပကထံၣ်အီၤလၢတၢ်ဂ့ၤလၢအမ့ၢ်နီၢ်သးတကပၤအတၢ်ထံၣ်အီၤန့ၣ် မ့ၢ်ဝဲဒၣ် ပကဂ့ၢ်ထီၣ်က့ၤ ကစၢ်ယွၤအဘျုးအဖှိၣ်လၢအမၤဘၣ်တ့ၢ်ပှၤလၢတၢ်ဂ့ၤသ့ၣ်တဖၣ်အါမး, ဒ်အမ့ၢ်တၢ်အိၣ်ဆူၣ်အိၣ်ချ့, ပဒိးန့ၢ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်န့ၣ် ဟဲလၢဖဲလဲၣ်, ဟဲလၢကစၢ်ယွၤအအိၣ်, ကိၣ်လၢတနံၤဂီၢ်တနံၤဂီၢ်ပအီၣ်ဘၣ်စ့ၢ်ကီး ဟဲလၢဖဲလဲၣ်, ဟဲလၢယွၤအအိၣ်, ပဒိးန့ၢ်ဘၣ်တၢ်ဂ့ၤလၢယွၤအအိၣ်သ့ၣ်တဖၣ်အါမး, အခဲအံၤလီၤဆီဒၣ်တၢ် ပဒိးန့ၢ်တၢ်ဂ့ၤလၢကစၢ်ယွၤအအိၣ်လၢပအိၣ်လၢတၢ်လီၢ်ဖဲအံၤန့ၣ်, ပဒီပုၢ်ဝဲၢ်တနီၤန့ၣ် ကသါတချုးဘၣ်, ဘၣ်အိၣ်ဒီးမဲာ်ထံမဲာ်နိလီၤ, ကအီၣ်ဘၣ်မ့ၤတကပၤဒီးဖီအီၣ်ဝဲချုးဧါတချုးဧါ. ဘၣ်ဆၣ်ပဝဲပအိၣ်လၢတၢ်လီၢ်ဖဲအံၤန့ၣ် ကစၢ်ယွၤအတၢ်မၤဂ့ၤပှၤလီၤလီၤဆီဆီ ပမံညါကြီကြီမုၢ်နၤခီ, ပဖုသ့ၣ်နီၣ်လၢမုၢ်ဝါလီၤ. ဘီန့ၣ်ပအီၣ်ပဆၣ်ညါတနံၤတနံၤန့ၣ် ထးခိၣ်ဟူသဘၢမ့ၢ်တဲလဲၣ်လီၤ. ပအီၣ်တၢ်တခါဝံၤတခါတခါတခါ, ဒီးနမ့ၢ်လဲၤထံၣ်လၢပှၤဟံၣ်န့ၣ် တၢ်ကီတၢ်ခဲဆၢကတီၢ် နလဲၤကွၢ်ပှၤဟံၣ်န့ၣ် ပှၤညၣ်ဃ့အိၣ်ကိးဂၤဒဲးလီၤ. ညၣ်အုၣ်ထံဒီးညၣ်ဃ့ဒ်အိၣ်ကိးဂၤဒဲးလီၤ. ပတၢ်မၤတတဲဝဲ, အ့ ဘၣ်ဖီအီၣ်မနုၤလဲၣ်ခဲမုၢ်ဆ့ၣ်, အ့ ဘၣ်ဖီအီၣ်မနုၤလဲၣ်ခဲမဟါ, ယတနၢ်ဟူပှၤတဲဘၣ်နီၤ, အိၣ်ဒၣ်ထဲအကသူဖိန့ၣ် အိၣ်ကိးဂၤဒဲးလီၤ. တၢ်အစှၤကတၢၢ်ဒ်ညၣ်ဃ့ဘၣ်နီၤ, အိၣ်ကိးဂၤဒဲးလီၤ. အဝဲအံၤ ပကဂ့ၢ်ထီၣ်က့ၤကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်လၢတၢ်ဂ့ၢ်အါမံၤအဖီခိၣ်န့ၣ်လီၤ. ဘၣ်ဆၣ်အဒိၣ်ကတၢၢ်န့ၣ် ကစၢ်ယွၤဂံၢ်ပှၤလၢပှၤမူအကျါ, အဃိသတးန့ၣ် ပဘၣ်ဂ့ၢ်ထီၣ်က့ၤအတၢ်ဆိၣ်ဂ့ၤဖးဒိၣ်လီၤ. ဒီးတကးဘၣ်ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤလၢအမ့ၢ်ဖိခွါကစၢ်ခရံာ်န့ၣ်လီၤ. ခီဖျိလၢယွၤအတၢ်ဂ့ၤလၢအဘၣ်လၢ်ပှၤအံၤန့ၣ် ပကမ့ၢ်ပှၤသ့ၣ်တဖၣ်လၢအစံးဘျုးက့ၤအီၤလၢပသးဒီတဖျၢၣ်ညါ, ဒီးတကးဘၣ် ပကမၤဂ့ၤစ့ၢ်ကီး ပှၤဂုၤပှၤဂၤသ့ၣ်တဖၣ်, မ်ပသုတအိၣ်ဒီးတၢ်သူၣ်လီၤဘှံးသးလီၤတီၤလၢပဟးမၤဂ့ၤတၢ်အဃိတဂ့ၤ, တဘျီဘျီပမၤဂ့ၤတၢ်န့ၣ် ပတၢ်ဘှံးတၢ်တီၤပသးဒီး ပကအုကစွါ တၢ်ဒ်န့ၣ်သ့ၣ်တဖၣ် မ်အသုတအိၣ်တဂ့ၤ. ကစၢ်ယွၤကလုၢ်ကထါဒုးတဲဘၣ်ပှၤတုၤအမုၢ်အလါမ့ၢ်ဘၣ်ဒီး ပကကူးဘၣ်က့ၤတၢ်လီၤ. အဝဲအံၤမ့ၢ်ဝဲဒၣ်လံာ်စီဆှံတၢ်မ့ၢ်တၢ်တီလၢ အဝဲဒၣ်တဲဘၣ်ပှၤလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး ပကဂုာ်ကျဲးစၢးမၤတၢ်ဂ့ၤ ဒ်ကစၢ်ယွၤအကလုၢ်ကထါစံးဘၣ်ပှၤအသိး, ပမ့ၢ်တလီၤဘှံးဘၣ်န့ၣ် တုၤအမုၢ်လါဘၣ်န့ၣ် ပကကူးဘၣ်က့ၤတၢ်, မုၢ်ကအိၣ်ဝဲတနံၤန့ၣ် ပကကူးဘၣ်က့ၤတၢ်သပှၢ်ကတၢၢ်န့ၣ်လီၤ. အဃိသတး ဒ်သိးပတၢ်အိၣ်မူန့ၣ် ကမ့ၢ်ဒ်တၢ်ဘၣ်ကစၢ်ယွၤအသးအဂီၢ်န့ၣ် ပကမၤလိဝဲဒၣ် လံာ်မဲာ်ဖျၢၣ်ဖိလွံၢ်ဖျၢၣ်အံၤ လၢမုၢ်ကလၢအမ့ၢ်ဝဲဒၣ် GOOD good န့ၣ်လီၤ. တၢ်အခီၣ်ထံးဖိတဖျၢၣ်လၢအမ့ၢ်ဝဲဒၣ် G န့ၣ် မ့ၢ်ဝဲဒၣ် give န့ၣ်လီၤ. လၢအမ့ၢ်ဝဲဒၣ် ဟ့ၣ်တၢ်န့ၣ်လီၤ. ဟ့ၣ်တၢ်အဆိကတၢၢ်န့ၣ် ပကဃုထံၣ်ဝဲဒၣ်ကစၢ်ယွၤအတၢ်ဟ့ၣ်, ကစၢ်ယွၤအတၢ်ဟ့ၣ်ပှၤတၢ်. ယိၤဟၣ်ဆၢဒိၣ် 3 ဆၢဖိ 16 န့ၣ် ပရူးဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ပကထံၣ်ဘၣ်ကစၢ်ယွၤန့ၣ် အဝဲအတၢ်ဟ့ၣ်ပှၤတၢ်န့ၣ်နီၤ မ့ၢ်တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်လၢနဆၢတဲာ်အပှ့ၤတန့ၢ်လၢတၢ်နီတမံၤဘၣ်. ဒီးတကးဘၣ် အဝဲဒၣ်အဖိခွါစ့ၢ်ကီးအိၣ်ဒၣ်ထဲတဂၤဧိၤလီၤ. ဘၣ်ဆၣ်ဟ့ၣ်လီၤပဝဲလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်မနုၤလဲၣ် တၢ်အဲၣ်တၢ်သးကညီၤ ဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိ ဟ့ၣ်လီၤဝဲဒၣ်န့ၣ်လီၤ. အဝဲပကထံၣ်ဘၣ်ဝဲဒၣ် ကစၢ်ယွၤအတၢ်ဟ့ၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ဟ့ၣ်တၢ်အဂ့ၤကတၢၢ် လၢပဝဲဟီၣ်ခိၣ်ဖိသ့ၣ်တဖၣ် ဒ်သိးပကကွၢ်လိမၤဒိးအီၤအဂီၢ် လၢပကဆဲးဟ့ၣ်တၢ်စ့ၢ်ကီးဆူပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ်လီၤ. ဒီးပကထံၣ်ဘၣ်လၢတၢ်ဟ့ၣ်လၢပဝဲပှၤဟီၣ်ခိၣ်ဖိအံၤမ့ၢ်တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ်လီၤ. ဒီးကစၢ်ယွၤအတၢ်ဟ့ၣ်ပှၤတၢ်အံၤန့ၣ် မ့ၢ်ဝဲဒၣ် တၢ်အဲၣ် တၢ်သးအိၣ်နီၢ်နီၢ် တမ့ၢ်လၢတၢ်မၢဆူၣ်အီၤဘၣ်, တမ့ၢ်လၢပှၤဃ့န့ၢ်ဆူၣ်အီၤဘၣ်. တဘျီဘျီန့ၣ် ပဒိးန့ၢ်ဘၣ်တၢ်ဟ့ၣ်လၢပှၤအိၣ်န့ၣ် တဘျီဘျီမ့ၢ်လၢပဃ့အီၤအဃိသတး အိ အန့ၣ်မ့ၢ်ဒီး နစ့တဘ့ၣ်န့ၣ်ဂ့ၤပသ့လီၤ. အံၤ နတၢ်ခါန့ၣ်ဂ့ၤပသ့ နမ့ၢ်ဟ့ၣ်ယၤ, ဒီးမ့ၢ်လၢပဃ့ဘၣ်အဃိသတးပှၤဟ့ၣ်ပှၤ, ဘၣ်ဆၣ်ပဒိးန့ၢ်ဘၣ်အီၤန့ၣ် ပသးတမုာ်ဘၣ်, ပသးတမံဘၣ်. တၢ်ယဃ့လီၤစိၤဒီးပှၤဟ့ၣ်စိၤဒီး ပှၤတဂၤဟ့ၣ်တၢ်အစ့အီၤန့ၣ် အသးအီၤန့ၣ်မ့ၢ်အတၢ် မ့ၢ်မုာ်ဂီၢ်တမုာ်ဂီၢ်နီၤ ပဒိးန့ၢ်ဘၣ်ဆၣ် ပသးတမံဘၣ်. မ့မ့ၢ်တခီတၢ်လၢပသးမံအဒိၣ်ကတၢၢ်န့ၣ်မ့ၢ်ဒၣ် ပဒိးန့ၢ်တၢ်ဟ့ၣ်လၢပှၤလၢအသူၣ်အိၣ်သးအိၣ်ပှၤ ပတဃ့အီၤနီတစဲး ပတတဲအီၤနီတမံၤဘၣ်ဆၣ် တၢ်ခံသၢ ဒ်သိးအဝဲဒၣ်ဟဲဟ့ၣ်ပှၤသတူၢ်ကလာ် တၢ်ဟ့ၣ်ဒ်န့ၣ်သ့ၣ်တဖၣ်န့ၣ် ပဒိးန့ၢ်အီၤမ့ၢ်တၢ်လၢအမၤမံမၤမုာ်ပသးဒိၣ်နီၢ်မးန့ၣ်လီၤ. အဃိသတးန့ၣ်ဒီး တနံၤအံၤန့ၣ် ကစၢ်ယွၤသိၣ်လိပှၤအကလုၢ်ကထါလၢ ပကသ့မ့ၢ်ပှၤသ့ၣ်တဖၣ်လၢအိၣ်ဒီးသးလၢအဲၣ်ဟ့ၣ်တၢ်န့ၣ်လီၤ. ပှၤတနီၤနီၤန့ၣ် ခီဖျိလၢအဝဲသ့ၣ်တဖၣ်လၢအနီၢ်ဆံးခါနီၤ ပကထံၣ်ဘၣ်တနီၤနီၤ ခီဖျိလၢနီၢ်ဆံးခါတဒိးန့ၢ်ဘၣ်တၢ်သိၣ်လိ ခီဖျိလၢမိၢ်ပၢ်သရၣ်သမါမ့ၢ်ဂ့ၤ ခီဖျိလၢတၢ်သိၣ်လိအီၤ ခီဖျိလၢကဘၣ်သ့ဟ့ၣ်တၢ်ဒီး တုၤအဝဲသ့ၣ်ဒိၣ်ထီၣ်စ့ၢ်ကီး တအဲၣ်ဒိးဟ့ၣ်တၢ်ဘၣ်. သးဒ်န့ၣ်အိၣ်ဝဲဒၣ်ဒ်န့ၣ်မ့ၢ်နီၤ. သ့ၣ်နီၣ်က့ၤတဘျီန့ၣ် ယ Sunday school ဖိသၣ်တဂၤန့ၣ် အဝဲဒၣ်တမ့ၢ်အဒိၣ်ဒံးဂီၢ် အိၣ်လီၤ 5 နံၣ်ဘျဲၣ်ဖဲန့ၣ်လီၤ. အဝဲဒၣ်န့ၣ် အမိၢ်ဟဲတဲပျးယၤ တၢ်လၢယဖိမုၣ်တဂၤန့ၣ်ဒီး အဝဲဒၣ်မ့ၢ် ပှၤမ့ၢ်ဃ့အီၣ်အကိၣ်မ့ၢ်တဟ့ၣ်အီၤပ့ၤ တဟ့ၣ်ဝဲဘၣ်ဒီး ဘီဒ်န့ၣ် အဝဲဟဲထီၣ် Sunday school ဘီန့ၣ် ယတဲပျးအီၤဖိမုၣ်ဒီး အန့ၣ်မ့ၢ်ဒီး ပှၤမ့ၢ်ဃ့အီၣ်နတၢ်န့ၣ် ပဘၣ်ဟ့ၣ်ဒုးအီၣ်နီၤဒီး ပဘၣ်အဲၣ်ပတံၤသကိး ပဘၣ်အဲၣ်ပှၤလၢပဃၢၤ အန့ၣ်မ့ၢ်ကစၢ်ယွၤန့ၣ် ကအဲၣ်ပှၤနီၤလီၤ. စးထီၣ်လၢယတဲအီၤဖဲန့ၣ်ဘီ ဒ်သိးအတၢ်ဝးန့ၣ်လၢအနၢ်ဖိတစဲး လီၢ်ခံန့ၣ် ယဃ့အီၣ်စၢခွါအကိၣ် အဝဲဒုးအီၣ်ယၤ ပကတဲဒ်လဲၣ် တၢ်လၢအနုာ်လီၤလၢအသးပူၤန့ၣ်နီၤ ပှၤလၢသိၣ်လိသီလိဒီး နုာ်လီၤလၢအသးပူၤဒ်န့ၣ်မ့ၢ်အိၣ်န့ၣ်နီၤ အဝဲဒၣ်ကဲထီၣ်ဝဲဒၣ်အလုၢ်အလၢ်ဖိတခါ လၢဆူညါခီဒီး အဝဲကမ့ၢ်ပှၤလၢအအိၣ်ဒီးသးလၢအအဲၣ်ဟ့ၣ်တၢ်ထီဘိတဘိယူၢ်ဃီ တနံၤညါအံၤန့ၣ် ကစၢ်ယွၤအကလုၢ်ကထါသိၣ်လိပှၤလၢ ပကဘၣ်မ့ၢ်ပှၤလၢအအိၣ်ဒီးသးလၢအအဲၣ်ဟ့ၣ်တၢ် မၤဂ့ၤမၤစၢၤ မ်ပသုတမ့ၢ်ပှၤလၢဃ့ တၢ်လၢ ပသုတမ့ၢ်ပှၤလၢပဃ့မး ပှၤဟ့ၣ်ပှၤတဂ့ၤနီၤ မ်ပကမ့ၢ်တၢ်ဟဲထီၣ်လၢပသူၣ်ကံၢ်သးလဲ အခီပညီပှၤဃ့ပှၤမးပဟ့ၣ်အီၤ ပသုတကဲထီၣ်ဒ်န့ၣ်တဂ့ၤ ကမ့ၢ်ဒၣ်ဝဲလၢပှၤတဃ့မး တၢ်လၢဟဲထီၣ်လၢပသးကဲထီၣ်စ့ၢ်ကီး တၢ်သးမံသးမုာ်လၢပှၤလၢအဒိးန့ၢ်တၢ်အဂီၢ်စ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်လၢပဒိးန့ၢ်ဘၣ်သ့ၣ်တဖၣ်ခဲလၢာ်န့ၣ် လၢအမ့ၢ်ဝဲတၢ်ထူးတၢ်တီၤ တၢ်စုလီၢ်ခီၣ်ခိၣ် တၢ်အိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်ခဲလၢာ်လီၤ. မ်ပသုတဆိကမိၣ်လၢအမ့ၢ်ပတၢ်ဒၣ်ပဝဲတဂ့ၤနီၤ ကစၢ်ယွၤအဲၣ်ဒိးလၢပကဟ့ၣ်ခီ ပသုကဲထီၣ်ပှၤလၢအဆၢဒိးန့ၢ်တၢ်လၢ ပှၤဂၤအိၣ်ဒီးခိးကွၢ်လၢ်ပှၤဂၤထီဘိန့ၣ်တဂ့ၤနီၤ ပကမ့ၢ်ပှၤနီၤ မၤတၢ်အဆၢဒိၣ် 20 ဆၢဖိ 35 ဒ်န့ၣ်အသိး ယဒုးနဲၣ်သုလၢတၢ်ကိးမံၤဒဲး လၢသုဂ့ၤမၤတၢ် ဒီးမၤစၢၤပှၤအဂံၢ်စၢ်ဘါစၢ် ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးအကလုၢ်ကထါလၢအကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဖဲလံာ်မးသဲအဆၢဒိၣ် 13 အဆၢဖိ 12 န့ၣ် အဂ့ၢ်ဒ်အံၤ, ဖဲဒၣ်ပှၤလၢအတၢ်အိၣ်ဝဲတဂၤဂၤန့ၣ် တၢ်ကဟ့ၣ်တၢ်လၢအီၤ, ဒီးအတၢ်ကအါလုၢ်ကိလီၤ. မ့မ့ၢ်ဖဲဒၣ်ပှၤလၢအတၢ်တအိၣ်ဘၣ်ဝဲတဂၤဂၤန့ၣ် တၢ်ကဟံးန့ၢ်တၢ်လၢအအိၣ်ဒီးအီၤလီၤ. ပှၤလၢအတၢ်အိၣ်န့ၣ် တၢ်ကဟ့ၣ်အါထီၣ်, ပှၤလၢအတၢ်တအိၣ်အီၤ တၢ်ကထုးစှၤလီၤကွံာ်. အဝဲအံၤပနၢ်ပၢၢ်သ့လီၤ. ဘၣ်မနုၤတဘျီတဘျီဘျီန့ၣ် ပတၢ်အိၣ်မူမ့ၢ်လီၤဆီဒၣ်တၢ်လၢ ပဝဲဒၣ်သ့ၣ်တဖၣ်မ့ၢ်နီၤ, တဘျီဘျီဘၣ်အဃိသတးန့ၣ် ပဝဲနာ်က့ ပတၢ်န့ၣ် တအါထီၣ်ဘၣ်. ဒီးလၢပနီၢ်ဆံးခါပတသ့ၣ်ညါဘၣ်, ဘၣ်ဆၣ်ခဲအံၤဒ်ပသ့ၣ်ညါလီၤတံၢ်က့ၤတၢ်သ့ၣ်တဖၣ်န့ၣ်န့ၣ်လီၤ. တၢ်တက့ၢ်, ဒီးတၢ်ကဟ့ၣ်တၢ်လၢသုလီၤ. ပှၤကဃီၣ်ကစီဒီကဆီၣ်လီၤဃာ် ကဂံၤဂုာ်, ဒီးကမၤပှဲၤစိတရိၤ, ဒီးကဟ့ၣ်လီၤသုသးနါပှၢ်လၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ် တၢ်ကဃီၣ်ဟ့ၣ်က့ၤသုလီၤ. တၢ်ကဃီၣ်ဟ့ၣ်က့ၤသုလီၤ. အခီပညီဒ်ပဟ့ၣ်တၢ်အသိး, ပမ့ၢ်ဟ့ၣ်ထဲအံၤဒီး ပကဒိးန့ၢ်ဘၣ်က့ၤထဲအံၤလီၤ. ယသ့ၣ်နီၣ်လၢ ပအီၣ်မ့ၢ်တကူတလၢန့ၣ် ပဘၣ်ဟးဃ့အီၣ်လိာ်ပှၤအဘူးဘၣ်နီၤ, ပဘၣ်လဲၤဃ့အီၣ်လိာ်ပှၤအဘူးဒီး ပှၤညီဃီၣ်န့ၢ်ပှၤ, ပှၤဃီၣ်န့ၢ်နၤလၢဖိလ့တၢ်ဖိခါန့ၣ် တဘူးတဘူးန့ၣ် ပှၤမၤဝဲအခိၣ်ပှဲၤပှဲၤ တနီၤနီၤန့ၣ်မ့ၢ် အစ့ၣ်တနၤမ့ၢ်အိၣ်နၤဆၢဒီး အဝဲဃီၣ်န့ၢ်နၤကၠိ စိတရိၤဖိမး, ဒ်န့ၣ်စ့ၢ်မ့ၢ် ဘၣ်ဆၣ် တနီၤနီၤန့ၣ် အဝဲဃိးန့ၢ်ဟးပိာ်ဝဲဒၣ် ယမိၢ်အခံမ့ၢ်ဂ့ၤ ပှၤဂၤခံမ့ၢ်ဂ့ၤမ့ၢ်နီၤ, အဘီန့ၣ် ယထံၣ်ဘၣ် အဝဲသ့ၣ်ဆၢန့ၣ် ဃိးန့ၢ်ဝဲ ဃိးန့ၢ်ပှၤကကနနဒီး ပဃိးန့ၢ်က့ၤအီၤ, ဒီးပကထံၣ်ဘၣ်လၢပှၤတနီၤန့ၣ်ဒီး အဝဲဃိးန့ၢ်က့ၤ ဒီးအဝဲတဲဝဲဒ်လဲၣ်ဒီး ဖဲအဝဲဟ့ၣ်ယၤအခါန့ၣ် အဝဲဃိးန့ၢ်ယၤတပှဲၤဘၣ်ဒံး, အဃိသတးယဲန့ၣ် ယဃိးန့ၢ်အီၤထဲအံၤလီၤလိာ်, ယထံၣ်ဘၣ်က့ၤဒီးကဲထီၣ်တၢ်မၤလိလၢပဂီၢ်မး, အဃိသတး ယဆိကမိၣ် ကစၢ်ယွၤနာ်က့ ပမ့ၢ်ဃိးန့ၢ်အီၤတၢ် ထဲထဲန့ၣ် အဝဲကဃိးန့ၢ်က့ၤပှၤထဲအံၤကလီၤ ယဆိကမိၣ်နီၤ, အဃိသတးန့ၣ်ဒီး ကစၢ်ယွၤကလုၢ်ကထါဒုးသိၣ်လိပှၤလီၤတံၢ်လီၤဆဲးလီၤ. ကစၢ်ယွၤဟ့ၣ်ပှၤတၢ်ဒုးဟ့ၣ်ပှၤစိတရိလီၤ, ဘၣ်ဆၣ်န့ၣ် အိၣ်ဒၣ်လၢပဝဲနၤယၤသ့ၣ်တဖၣ် ပစုပူၤန့ၣ်လီၤ. တၢ်အဒိဖိဝဲဒၣ်တခါန့ၣ် တဘျီဖိသၣ်ပိာ်မုၣ်ဖိဝဲဒၣ်တဂၤ အဝဲလဲၤဘါယွၤလၢသရိာ်ပူၤန့ၣ် အဝဲနၢ်ဟူဝဲဒၣ်ကစၢ်ယွၤကလုၢ်ကထါဒီး အဝဲဘၣ်သူၣ်ဘၣ်သးဝဲနီၤ, ဘၣ်ဃးသရၣ်န့ၣ် ဟ့ၣ်ခီဟ့ၣ်နီၤခီဖျိလၢဘၣ်ဃးဒီးတၢ်ဟ့ၣ်ဘၣ်နီၤ, ဟဲထၢဝဲတၢ်မၤဘူၣ်အဆၢကတီၢ်န့ၣ်နီၤ အဝဲဟ့ၣ်လီၤဝဲဒၣ်လၢ အကဲထီၣ်တခါန့ၣ်မး ပှၤမ့ၢ်ဟးတသ့ဒီးပှၤထီတခါန့ၣ် အတၢ်တခီန့ၣ် တဲဝဲဒၣ်အလုၢ်အပှ့ၤခဲလၢာ်ခဲဆ့န့ၣ်လီၤ. ပကထံၣ်ဘၣ်ဖိမုၣ်ဖိတဂၤအံၤန့ၣ် အိၣ်ဒီးတၢ်သးအိၣ်နီၢ်နီၢ်ဆှဲဆှဲ ဒီးတၢ်လၢအအိၣ်ဒီးအီၤန့ၣ် အဝဲဟ့ၣ်လီၤကွံာ်ဝဲခဲလၢာ်လၢပှၤထၢတၢ်မၤဘူၣ်န့ၣ်လီၤ. အဃိသတးန့ၣ် အဂ့ၢ်ဒ်အံၤ ယွၤဘၣ်အသးလၢပှၤဟ့ၣ်ညီတၢ်လီၤ. ဒီးပကထံၣ်ဘၣ်စ့ၢ်ကီးလၢ မုၣ်ကမဲအတၢ်ဟ့ၣ်ဖဲမးကူးဆၢဒိၣ် 12 အဆၢဖိ 41 တုၤလၢ 44 န့ၣ် အဝဲဒၣ်မုၣ်ကမဲ ပှၤဟဲဟ့ၣ်တၢ်မၤဘူၣ်လၢတၢ်ဘါယွၤကၠိခဲလၢာ်ခဲဆ့အကျါန့ၣ် ကစၢ်ခရံာ် တၢ်လၢအဘၣ်အသးအဒိၣ်ကတၢၢ်မ့ၢ်ဒၣ်မုၣ်ကမဲအတၢ်ဟ့ၣ်ဖိန့ၣ်လီၤ. ဘၣ်မနုၤတၢ်နကဲမုၣ်ကမဲဖဲန့ၣ်စ့ၢ်ဒီးနီၤ နတၢ်တအိၣ်ဘၣ် နဖှီၣ်လီၤတၢ်တအိၣ်ဘၣ် ဘၣ်ဆၣ်တၢ်လၢအအိၣ်ဒီးန့ၣ် အဝဲထုးထီၣ်ဒီးဟ့ၣ်တၢ်ခဲလၢာ်လၢအထၢၣ်ပူၤအဃိသတးန့ၣ် ကစၢ်ခရံာ်အဃိသတးန့ၣ်ဒီး တဘျီန့ၣ်မိၢ်တဂၤ တဘျီန့ၣ်မိၢ်တဂၤန့ၣ် အဝဲအိၣ်ဒီးအဖိခွါဖိဃုနံၣ်ဖိတဂၤ, ဖိခွါဖိဃုနံၣ်ဖိတဂၤ လၢတၢ်အဲၣ်ဒိးတၢ်သးကညီၤန့ၣ် အမိၢ်န့ၣ်သံကွၢ်ဝဲဒၣ်အဖိခွါဖိဘၣ်နီၤ, ဖိခွါဧၢနီၤ လၢတၢ်အဲၣ်ဒိးတၢ်သးကညီၤန့ၣ် နဲနနၢ်ပၢၢ်ဒ်လဲၣ်နီၤ, အဝဲအိၣ်ဃုနံၣ်လီၤ. ဒီးဖဲန့ၣ်အဖိခွါတဲအီၤဒ် မိၢ်ဒီး ဖဲယဃ့အီၣ်နၤကိၣ်ဒီးပိာ်မုၣ်အဆၢကတီၢ်နဒိအီၣ်ယၤန့ၣ် အဝဲန့ၣ်မ့ၢ်တၢ်အဲၣ်တၢ်ကွံလီၤ. ဒီးတၢ်သးကညီၤလဲၣ်နီၤ, ဖဲနထွါကိၣ်ဒီးထီဘး ဒီးယိာ်တခါခါဘၣ်နီၤ နထွါအီၤဆၢကတီၢ်န့ၣ် အဝဲမ့ၢ်ဝဲတၢ်သးကညီၤလီၤ. ဖိသၣ်ဖိထံၣ်ဝဲဒၣ်တၢ်အဲၣ်အခီပညီမ့ၢ်တၢ်ဒ်န့ၣ် ဒီးတဲပျးဝဲအမိၢ်နီၤ. အဃိသတးဒ်န့ၣ်အသိးနီၤ ဖဲပဟ့ၣ်တၢ်ဆူပှၤတဂၤဂၤန့ၣ်နီၤ မ့ၢ်ပပာ်ဖျါထီၣ်ပတၢ်အဲၣ် ပတၢ်သးကညီၤဘၣ်အီၤန့ၣ်လီၤ. ပှၤတနီၤနီၤန့ၣ် မ့ၢ်လၢတညီနုၢ်ဟ့ၣ်တၢ်တဖၣ် ဒီးဖျါလၢအတၢ်အဲၣ်တၢ်သးကညီၤစ့ၢ်ကီးတအိၣ်လၢအပူၤဘၣ်စ့ၢ်ကီးတၢ်အါမး, ပကမ့ၢ်ပှၤလၢအဟ့ၣ်ဆၢက့ၤတၢ်ယွၤအဂ့ၤကတၢၢ်, ပကဟ့ၣ်ကဲဆၢက့ၤတၢ်လၢယွၤအဂ့ၤကတၢၢ် ခီဖျိလၢ ပှၤလၢပခိၣ်ပဃၢၤသ့ၣ်တဖၣ်န့ၣ်တက့ၢ်. ဒီးတၢ်ခံဘီတဘီလၢအမ့ၢ်ဝဲ O အသီတဖျၢၣ်န့ၣ် လၢအမ့ၢ်ဝဲဒၣ် obedience န့ၣ်လီၤ. တၢ်ဒိကနၣ် တၢ်စူၢ်တၢ်အကလုၢ် ဒိကနၣ်ယွၤအကလုၢ်န့ၣ်လီၤ. တၢ်ဒိကနၣ်မ့ၢ်တၢ်လၢအကါဒိၣ်လီၤ. တၢ်ဒိကနၣ်ဒုးဟဲစိာ်ထီၣ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါ, မ့မ့ၢ်တၢ်လၢအတဒိကနၣ်ဒုး တုၤဆူတၢ်ဟးဂူာ်ဟးဂီၤလီၤ. အဃိသတးန့ၣ်ဒီး ယသ့ၣ်နီၣ်က့ၤတဘျီလီၤ ဖဲယလဲၤအိၣ်လၢတၢ်မၢလီၤဆၢကတီၢ် ယဘုၣ်ဝဲဒၣ်ဆီ ဒီးယကတဲ ယတဲယဆီတဘ့ၣ်အဂ့ၢ်လီၤ. အန့ၣ်ယဘုၣ်ဝဲဒၣ်ဆီဒီး ဆီသ့ၣ်တဖၣ်အါကံလီၤ. ယဆီဆၢန့ၣ် အနၢ်လိၤကိးဘ့ၣ်ဒဲးလီၤ. န့ၣ်တဘ့ၣ်န့ၣ် အနၢ်က့ၣ်ပသ့လီၤနီၤ. ယတဲ ပတဲအီၤန့ၣ် တကနၣ်ဘၣ်နီၤ. အနၢ်က့ၣ်ဒီးဒ်သိး မ့ၢ်အမၤကွၢ်သးဟီ မ့ၢ်အမၤသးဒ်လဲၣ်သ့ၣ်ညါ နဘှဲၣ်န့ၢ်အဆၣ်န့ၣ် ဝဲဟဲက့ၤအီၣ်ဝဲယဆၢကလၢာ်ဒီး ဃ့ဒီးအဖိလီၤ ရှါမးရှါလီၤ. လၢတၢ်ခဲကျါန့ၣ် မုၢ်နၤခီန့ၣ် တၢ်ဖိညီလၢဟးဖီၣ်ဆီသ့ၣ်တဖၣ်အိၣ်အါကံ ဒီးအဂၤဆၢန့ၣ် အနၢ်လိၤကိးနၤကိးနၤ ယတဲအံၤ မၤကွၢ်နသးအီၤ လၢခဲက့ၤတၢ်ကအီၣ်မးနီၤ. ယပတဲဒၣ်ဒီး ယတဲဒၣ်ဒီးတန့ၢ်ဘၣ်မးနီၤ. အခီပညီန့ၣ် ဘီဒုးကဲထီၣ်က့ၤတၢ်မၤလိလၢယဂီၢ်မးနီၤ. ဖဲန့ၣ်ဆီတဘ့ၣ်န့ၣ် အဝဲဟးမံဒီးအဖိမုၢ်နၤခီန့ၣ် အဝဲလဲၤမံလၢတၢ်တပိာ်ကျါကိးမုၢ်နၤဒဲးလီၤ. နဖီၣ်တန့ၢ်ဘၣ် အဝဲရှါမးရှါလီၤ. ဒီးလၢခံကတၢၢ်န့ၣ် ဒ်အဝဲနၢ်က့ၣ်အဃိသတးနီၤ အဝဲနၢ်က့ၣ်အဃိသတးဒီး အဝဲဒၣ် ဟးမၤကွံာ်လဲၤဃုက့ၤတဘၣ်လၢၤဘၣ် တၢ်အီၣ်ကွံာ်အီၤလီၤ. အဃိသတးကဲထီၣ်တၢ်မၤလိလၢယဂီၢ် လၢတၢ်တဒိကနၣ်န့ၣ် ဟဲစိာ်ထီၣ်ဝဲဒၣ် တုၤဆူတၢ်ဟးဂူာ်ဟးဂီၤလီၤ. 1 ၡမူၤအ့လးအဆၢဒိၣ် 15 အဆၢဖိ 1 တုၤလၢ 26 န့ၣ် ပကထံၣ်ဘၣ်ဝဲဒၣ် အန့ၣ် စီၤပၤစီၤစီလူးအဂ့ၢ်ဖဲန့ၣ် ပဖးဒီးပကထံၣ်ဘၣ်ဝဲဒၣ် ကိးဂၤဒဲးန့ၣ်လီၤ. စီၤပၤစီၤစီလူးန့ၣ် ကစၢ်ယွၤ အဝဲမၢဝဲဒၣ်ဝံၡမူၤအ့လးလၢကလဲၤဖှူအီၤလၢသိ, ဒီးဒုးကဲထီၣ်အံၣ်စရ့လးအစီၤပၤအခီၣ်ထံးကတၢၢ်တဂၤ, ဒီးကစၢ်ယွၤန့ၣ် အဝဲထံၣ်ဝဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးထီၣ်လၢကီၢ်အဲၤကူပတူးန့ၣ် ပှၤအၤမလ့းဖိတဖၣ်န့ၣ် ပာ်ထီၣ်ထီအသးလၢအံၣ်စရ့လးအဖီခိၣ်သတးန့ၣ် ကစၢ်ယွၤန့ၣ် မၢလီၤဝဲဒၣ်စီၤစီလူး လၢကလဲၤမၤဟးဂီၤဒီးလဲၤကျီကွံာ်ဝဲဒၣ် ဆၣ်ဖိကီၢ်ဖိဒီးပှၤကညီခဲလၢာ်, ဒီးတကးဘၣ် သုတသူၣ်လီသးကွံတၢ်နီတမံၤတဂ့ၤ, တဘၣ်ကဲစိာ်တၢ်နီတမံၤတဂ့ၤနီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢတၢ်ဂ့ၢ်ဝဲအံၤအပူၤန့ၣ် စီၤစီလူးန့ၣ် အဝဲဒၣ် ဒီးအပျဲၢ်ကးဝဲတၢ်ဖိတၢ်လံၤ သိဖိလၢအဘီၣ်အဂ့ၤသ့ၣ်တဖၣ်နီၤ. ဒီးဖဲ 19 န့ၣ် ဘၣ်ဆၣ်ဒီးနတဒိကနၣ်ဘၣ်ယွၤအကလုၢ်ကထါဘၣ်ဒီး နဃ့ၢ်သဖိဆူတၢ်ဂုာ်န့ၢ်အဖီခိၣ်, ဒီးမၤတၢ်အၢလၢယွၤအမဲာ်ညါန့ၣ် မ့ၢ်ဘၣ်မနုၤ, ကစၢ်ယွၤအကလုၢ်အဃိန့ၣ် ကစၢ်ယွၤညိကွံာ်အီၤလၢစီၤပၤအလီၢ်န့ၣ်လီၤ. အဃိသတး ပမ့ၢ်တဒိကနၣ်ကစၢ်ယွၤအကလုၢ်ကထါဘၣ်န့ၣ် ကဘၣ်တၢ်ညိကွံာ်ပှၤလၢကစၢ်ယွၤလီၤ. ကစၢ်ယွၤကညိကွံာ်ပှၤလီၤ. ကစၢ်ယွၤ ပှၤလၢအဒိကနၣ်ကစၢ်ယွၤအကလုၢ် လၢလံာ်စီဆှံပူၤလၢပကထံၣ်ဘၣ်အီၤလၢအမ့ၢ်ဝဲဒၣ် စီၤအၤဘြၤဟၣ်, ပၢ်စီၤအၤဘြၤဟၣ်န့ၣ်လီၤ. 1 မိၤၡ့ ဆၢဒိၣ် 22 အဆၢဖိ 2 တုၤလၢ 18, ပၢ်စီၤအၤဘြၤဟၣ်န့ၣ် ကစၢ်ယွၤတဲဘၣ်အီၤလၢ ကဘၣ်ဟံးန့ၢ်အဖိခွါ, ဖိခွါဖိထဲတဂၤလီၤ. လၢမ့ၢ်ဖိခွါစီၤအံၤစဲးလၢနအဲၣ်အီၤတဂၤ, ဟံးန့ၢ်အီၤဒီးလဲၤလုၢ်ထီၣ်လၢယၤလီၤ. ဒီးပၢ်စီၤအၤဘြၤဟၣ်န့ၣ် တသံကွၢ်ဝဲတၢ်နီတမံၤ တတဲတၢ်နီတမံၤဘၣ်. ဒ်ကစၢ်ယွၤတဲအီၤအသိးန့ၣ် အဝဲအၢၣ်လီၤဝဲဒၣ်, ဒီးအဝဲအၢၣ်လီၤဝဲဒၣ် ဒီးအဝဲလဲၤလုၢ်ထီၣ်ဝဲလီၤ. စီၤအၤဘြၤဟၣ် ခီဖျိလၢကစၢ်ယွၤမၢအလုၢ်ထီၣ်အဖိခွါထဲတဂၤအဃိန့ၣ် အသးတဒ့ဒီဘၣ်. အဝဲနာ်ဝဲလၢကစၢ်ယွၤန့ၣ် ကမၤမူထီၣ်က့ၤအဖိခွါသပှၢ်ပှၢ်လီၤ. ဒီးဒိကနၣ်ဝဲမၤဝဲဒ်ကစၢ်ယွၤမၢအီၤအသိးဒီး မၤတၢ်ဂ့ၤကတၢၢ်အဃိန့ၣ် လံာ်စီဆှံစံးဘၣ်ပှၤလၢ မ့ၢ်လၢနဒိကနၣ်ယကလုၢ်အဃိဒီး ကယဲၢ်ပှၤကညီလၢဟီၣ်ခိၣ်ချၢန့ၣ် ကဘၣ်ဆိၣ်ဂ့ၤလၢနချံနသၣ်အပူၤန့ၣ်လီၤ. စီၤအၤဘြၤဟၣ်ချံသၣ် ဒီးဘၣ်ဆိၣ်ဂ့ၤလၢဟီၣ်ခိၣ်ချၢခဲလၢာ်န့ၣ်လီၤ. ပှၤခဲလၢာ်ဘၣ်ဆိၣ်ဂ့ၤလၢအီၤန့ၣ်လီၤ. ကတိၤဒိအဆၢဒိၣ် 1 အဆၢဖိ 8 န့ၣ် ယဖိခွါဧၢ, ကနၣ်နပၢ်အသိၣ်တၢ်တက့ၢ်, ဒီးလဲၤသဒၣ်နမိၢ်အသိၣ်က့ၤသီက့ၤတၢ်တဂ့ၤ. အဂ့ၢ်ဒ်အံၤ, ကကဲထီၣ်တၢ်အဃံလၤခိၣ်ကျၢၤလၢနခိၣ်အလိၤ, ဒီးဖဲတဝီလၢနကိာ်အလိၤလီၤ. အဝဲအံၤမ့ၢ်စီၤပၤၡလိၤမိၣ်အတၢ်ကူၣ်သ့ အတၢ်ကတိၤဒိလၢအကဲဘျုးတဖၣ်န့ၣ်လီၤ. ပကထံၣ်ဘၣ် အဝဲအံၤမ့ၢ်စီၤပၤၡလိၤမိၣ် အတၢ်ကတိၤဖိလၢအကဲဘျုးကဲဖှိၣ်, ပကဘၣ်ဒိကနၣ်ပပၢ်ကစၢ်ယွၤအကလုၢ်. ဒီးယိၤၡူအဆၢဒိၣ် 1 အဆၢဖိ 7 န့ၣ် ထဲပာ်ဆူၣ်နသးဒီးတံၤတဟီၣ်တက့ၢ်. ဒ်သိးနကပလီၢ်နသးဒီးမၤတၢ်ဒ်ကယဲၢ်တၢ်သိၣ်တၢ်သီ လၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. စီၤမိၤၡ့သံဝံၤအလီၢ်ခံ စီၤယိၤၡူဒိကနၣ်ကစၢ်ယွၤအကလုၢ်, ဒီးဟံးထီၣ်ဖီၣ်ထီၣ်ဝဲမူဒါ, ဒီးမၤဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ပှၤလၢအဒိကနၣ်တၢ်လၢလံာ်စီဆှံပူၤဒုးအိၣ်အါမးလၢဘၣ်ဆိၣ်ဂ့ၤလီၤ. လူၤကၣ်အဆၢဒိၣ် 5 အဆၢဖိ 1 11 လၢမ့ၢ်စီၤၡံမိၣ် လၢအမၤညၣ် မၤညၣ်ဒီတနၤတန့ၢ်ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်ဟဲဆူအိၣ်ဒီးတဲအီၤ, သုနကဘီဆူထံယိာ် နကမၤန့ၢ်ညၣ်, ခီဖျိလၢအဝဲဒိကနၣ်ဝဲအဃိသတးဒီး အဝဲမၤန့ၢ်ဘၣ်တၢ်ဆိၣ်ဂ့ၤအါအါကလဲာ်န့ၣ်လီၤ. အဃိသတးတနံၤညါအံၤ ပဝဲဒၣ်စူၢ်က့ၤနာ်က့ၤယွၤကိးဂၤဒဲး ပဘၣ်ဒိကနၣ်မတၤလဲၣ်. ဘၣ်ဒိကနၣ်ကစၢ်ယွၤအကလုၢ်, ကယဲၢ်ပှၤလၢအပျံၤယွၤဒီးပိာ်အကျဲန့ၣ် ဘၣ်ဆိၣ်ဂ့ၤလီၤ. အဝဲန့ၣ်မ့ၢ်ဒၣ်ထါစံးထီၣ်ပတြၢၤ 128 ဆၢဖိ 1 ပာ်ဖျါန့ၢ်ပှၤန့ၣ်လီၤ. အဃိသတးဒီး ပမ့ၢ်ဒိကနၣ်ယွၤအကလုၢ်, ပမ့ၢ်ပျံၤယွၤပိာ်ယွၤအကျဲ ပကဘၣ်ဆိၣ်ဂ့ၤသပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးတၢ်ကတိၤဖိအသီတဖျၢၣ်လၢမ့ၢ်အိၣ်အသီတဖျၢၣ်န့ၣ် မ့ၢ်ဝဲဒၣ် others န့ၣ်လီၤ. တၢ်အဂုၤအဂၤန့ၣ်လီၤ. တၢ်အဂုၤအဂၤဖဲအံၤန့ၣ် ယအဲၣ်ဒိးတဲလၢ တၢ်အဂုၤအဂၤလၢအမ့ၢ်ဝဲဒၣ်ပှၤကညီ ပှၤအဂုၤအဂၤ ဖဲအံၤန့ၣ် ကစၢ်ခရံာ်သိၣ်လိပှၤ လၢတၢ်မၤလိာ်ခဲလၢာ်အကျါန့ၣ် တၢ်မၤလိာ်ဖးဒိၣ်ခံထံၣ် လၢအမ့ၢ်ဝဲဒၣ်ဖဲမးသဲအဆၢဒိၣ် 22 အဆၢဖိ 37 တုၤလၢ 39 န့ၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. ဒီးသီထံၣ်န့ၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. အဝဲမ့ၢ်တၢ်မၤလိာ်ဖးဒိၣ်ခံထံၣ်လၢ ပတဆိကမိၣ်ဒီးပမၤအီၤတလၢတပှဲၤစ့ၢ်ကီးဘၣ်န့ၣ်လီၤ. ပမ့ၢ်အဲၣ်ဒိးလၢ ပှၤကအဲၣ်ပှၤအဂီၢ်န့ၣ် ပကဘၣ်ပာ်ဖျါထီၣ်ဆိပတၢ်အဲၣ်ဆူပှၤဂၤန့ၣ်လီၤ. ပသးလီလၢပှၤကအဲၣ်ပှၤလီၤ. ဘၣ်ဆၣ် ပမ့ၢ်တပာ်ဖျါထီၣ်ဆိပတၢ်အဲၣ်ဆူပှၤဂၤန့ၣ် ပှၤအဲၣ်ပှၤတသ့ဘၣ်. အဃိသတးန့ၣ်ဒီး အဖဲအံၤန့ၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ တုၤမ့ၢ်ပအဲၣ်ကစၢ်ယွၤလၢပသူၣ်ကံၢ်ပသးလဲတဘီန့ၣ် တၢ်ဂုၤတၢ်ဂၤသ့ၣ်တဖၣ်န့ၣ် ခီပညီန့ၣ် ပကယံၤကွံာ်ဒီးအီၤ. ပတနီၤတဲဝဲလၢအဲၣ်ယွၤကစၢ်လၢသူၣ်ကံၢ်သးလဲလီၤ. ဘၣ်ဆၣ်သနာ်က့ဒီး အတၢ်သးစဲဘူးဒီးဟီၣ်ခိၣ်သ့ၣ်တဖၣ်န့ၣ် အါန့ၢ်ဒံးကစၢ်ယွၤ. အဃိသတးန့ၣ် လံာ်ရိမ့ၤဆၢဒိၣ် 15 အဆၢဖိ 2 တုၤလၢ 3 န့ၣ် မ်ပမၤဘၣ်ပှၤလၢပဃၢၤတဖၣ်အသး လၢတၢ်ဂ့ၤ လၢအကထီၣ်ဝဲထီဝဲအဂီၢ်ကိးဂၤဒဲးတက့ၢ်. ကလၤတံဆၢဒိၣ် 3 ဆၢဖိ 8 ဒီးတၢ်ကွဲးအသးန့ၣ် ထံၣ်ပာ်ဝဲလၢယွၤကပာ်တီပာ်လိၤပှၤကလုာ်တဖၣ်လၢတၢ်နာ်, ဒီးစံၣ်တဲၤတဲလီၤဘၣ်တၢ်သးခုကစီၣ်လၢစီၤအၤဘြၤဟၣ်, ဒီးစံးဝဲဒၣ် ပှၤကိးကလုာ်ဒဲးကဘၣ်ဆိၣ်ဂ့ၤလၢနပူၤလီၤ. အဃိသတးလၢပတၢ်အိၣ်မူပူၤန့ၣ် ပအိၣ်မူတဂၤတသ့ဘၣ်. ပကဘၣ်ဘၣ်ထွဲလိာ်ပသးဒီးပှၤလၢပခိၣ်ပဃၢၤသ့ၣ်တဖၣ်, ပကဘၣ်အိၣ်ဒီးတၢ်ရ့လိာ်မုာ်လိာ်ပသး တၢ်ဘၣ်ထွဲသ့ၣ်တဖၣ်န့ၣ် ကဟဲပိာ်ထွဲထီၣ်အခံန့ၣ်လီၤ. တုၤပဘၣ်ထွဲလိာ်ပသးလံဘီဒ်န့ၣ် ပကဘၣ်ပာ်ဖျါထီၣ်သကိးပတၢ်အဲၣ်တၢ်ကွံ လၢတဂၤဒီးတဂၤ, ဒီးဖဲတၢ်သ့လၢအိၣ်ဒီးပှၤ, ဒီးပကဘၣ်သ့အိၣ်ဒီးတၢ်သးအိၣ်မၤဂ့ၤမၤစၢၤလိာ်ပသး တၢ်သ့ၣ်တဖၣ်န့ၣ် ကဘၣ်ပိာ်ထွဲထီၣ်လိာ်သးအခံန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ် ပကဘၣ်ဒိၣ်ထီၣ်ထီထီၣ်လၢတၢ်စူၢ်တၢ်နာ်အပူၤ, ဒီးတၢ်စူၢ်တၢ်နာ်အပူၤ လီၤတံၢ်လီၤဆဲး, ဒီးလၢတၢ်အဲၣ်ကစၢ်ယွၤလီၤတံၢ်လီၤဆဲးန့ၣ်လီၤ. တဘျီန့ၣ် တၢ်စံးဝဲဒၣ်သရၣ်အိၣ်ဝဲဒၣ်တဂၤန့ၣ်လီၤ. သရၣ်ဖးဒိၣ်တဂၤန့ၣ် ဘၣ်တၢ်ကွဲမုာ်အီၤလၢ ပှၤထူးပှၤတီၤတဂၤ လၢကလဲၤအီၣ်သကိးမ့ၤဒီးအီၤလီၤ. ဖဲန့ၣ် အဝဲလဲၤအီၣ်သကိးမ့ၤဒီးပှၤထူးပှၤတီၤတဂၤန့ၣ် အီၣ်ဝဲဝံၤတဘျီဃီဒီး ဖဲန့ၣ်ပှၤထူးပှၤတီၤန့ၣ် က့ၤကွဲထီၣ်ဆူအဟံၣ်ဖီခိၣ်, တၢ်ဟံၣ်အီၤန့ၣ် ပှၤထူးပှၤတီၤဟံၣ်န့ၣ် နသ့ၣ်ညါလီၤ, ဖးဒိၣ်ဖးသံ, က့ၤကွဲထီၣ်ဆူဟံၣ်ဖီခိၣ်ဒီး ဖဲန့ၣ်န့ၣ် အဝဲ ပျးလီၤဝဲဒၣ်သရၣ်ဝဲန့ၣ်လၢအတၢ်ထူးတၢ်တီၤသ့ၣ်တဖၣ်, တၢ်လၢအဝဲမၤဃၣ်ပာ်ဃာ်ဝဲသ့ၣ်တဖၣ်, အရ့ၣ်နီၣ်သိသ့ၣ်တဖၣ်, ဒီးတၢ်အါအါဂီၢ်ဂီၢ်, ဒီးအဝဲတဲဝဲဒ်လဲၣ်သရၣ်ဧၢ, တၢ်ဝဲအံၤမ့ၢ် ဖဲယဟဲအဆၢကတီၢ်န့ၣ် ယတၢ်တအိၣ်နီတဘျီဘၣ်. ဘၣ်ဆၣ်မ့ၢ်လၢယတၢ်ကျဲးစၢးအဃိသတးဒီး အခဲအံၤန့ၣ် ယတၢ်အိၣ် အါကံလီၤ. တၢ်သ့ၣ်တဖၣ်အံၤ ယမၤန့ၢ်ဘၣ်အီၤလီၤ. ဒီးအဝဲပျဲလီၤကဒီးဆူတၢ်ဖီလာ်တခီ, ဒီးအတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအမ့ၢ်ဝဲဒၣ် အတၢ်စံၣ်လီၤပှဲၤလီၤမ့ၢ်ဂ့ၤ, အတၢ်ဖိတၢ်လံၤသ့ၣ်တဖၣ် အါအါဂီၢ်ဂီၢ်, ဒီးဖဲန့ၣ်န့ၣ် အဝဲတဲကဒီးဝဲဒ်န့ၣ်လီၤ. ယဟဲအခါန့ၣ်သရၣ်ဧၢ ယတၢ်တအိၣ်နီတမံၤဘၣ်. ဘၣ်ဆၣ်ခီဖျိလၢယတၢ်ကျဲးစၢးအဃိသတးဒီး အခဲအံၤ ယတၢ်သ့ၣ်တဖၣ်အိၣ်အါကံလီၤ. ပှၤတဂၤအံၤန့ၣ် အဝဲအဲၣ်ဒိးဝဲဒၣ်လၢသရၣ်န့ၣ် ကစံးထီၣ်ပတြၢၤအီၤ, နဝဲန့ၣ်ဖျဲး, အဝဲန့ၣ် အဲၣ်ဒိးဝဲဒၣ်လၢသရၣ်န့ၣ် ကစံးထီၣ်ပတြၢၤ, ဘၣ်ဆၣ်သရၣ်န့ၣ် တစံးထီၣ်ပတြၢၤ အမဲာ်ညါန့ၣ် သရၣ်န့ၣ်ပာ်ထီၣ်ဝဲဒၣ်အစုလၢအဖံဘၣ်ခိၣ် ကျၢၤကျံဂီၢ်ဝဲအကိာ်ဖိဒီး အဝဲဒၣ်ယူာ်ပျးဝဲဒၣ်အစုလၢမူခိၣ်, ဒီးအဝဲတဲဝဲဒၣ်ဒ်လဲၣ်, တံၤသကိးဧၢ, ဘၣ်ဃးဒီးမူခိၣ်န့ၣ် မ့ၢ်နမၤန့ၢ်ဆံးအါလံလဲၣ်. အခီပညီ အဝဲမၤန့ၢ်ဒၣ်ထဲဟီၣ်ခိၣ်လီၤ, မူခိၣ်အီၤဒုး တမၤန့ၢ်ဝဲဒံးဘၣ်. ဒီးဖဲန့ၣ်န့ၣ် အဝဲအသးတမုာ်ဘၣ် အသးဘၣ်ဒိလီၤ. ဒီးဖဲန့ၣ် ပှၤထူးပှၤတီၤန့ၣ် အဝဲဆှၢလီၤအခိၣ်လၢတၢ်မဲာ်ဆှးအပူၤလၢသရၣ်သံကွၢ်ဒီး အဝဲတဲဝဲဒၣ်သရၣ်ဧၢ, တၢ်ဘၣ်ဃးဒီးမူခိၣ်အဘီအမုၢ်ဒၣ်လဲာ် ယတဆိကမိၣ်နီတဘျီဘၣ်. အဃိသတးတၢ်လၢယအဲၣ်ဒိးတဲန့ၣ် တဘျီဘျီနီၤ ပတၢ်အိၣ်မူ ပသးပ့ၤနီၣ်ကွံာ်ဘၣ်, အဲၣ်ယွၤနကစၢ်လၢနသူၣ်ကံၢ်နသးလဲ, တၢ်လၢအဘၣ်ဃးဒီးမူခိၣ်, တၢ်လၢအဘၣ်ဃးဒီး အခီပညီန့ၣ် ပကဘၣ်ဟ့ၣ်ဆၢက့ၤတၢ်ဆူယွၤအအိၣ်, ပကဘၣ်ပာ်ဖှိၣ်တၢ်လၢယွၤအဂီၢ်, ဒ်န့ၣ်သ့ၣ်တဖၣ်န့ၣ် တဘျီဘျီ တၢ်ဂံၢ်စၢ်ဘါစၢ်အိၣ်ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်နီၤ. ဒ်ကစၢ်ခရံာ်စံးဝဲအသိးလီၤ. နမ့ၢ်မၤန့ၢ်ဟီၣ်ခိၣ်ဒီဘ့ၣ်ညါ နသးသမူမ့ၢ်လီၤမၢ်ကွံာ်လၢ မူခိၣ်ဘီမုၢ် နဘျုးကအိၣ်မနုၤတမံၤလဲၣ်နီၤ. အဃိသတးန့ၣ် ကစၢ်ယွၤကလုၢ်ကထါစံးဝဲဒၣ် မးသဲအဆၢဒိၣ် 6 အဆၢဖိ 19 တုၤလၢ 21 န့ၣ် အဝဲဒၣ်ပာ်ဖျါန့ၢ်ပှၤ မ်ပသုတပာ်ဖှိၣ်တၢ်လၢဟီၣ်ခိၣ်တဂ့ၤ, ပကပာ်ဖှိၣ်တၢ်လၢမူခိၣ်, ဖဲပတၢ်လုၢ်ဒိၣ်ပှ့ၤဒိၣ်အိၣ်အလီၢ်န့ၣ် ပသးသမူကအိၣ်ဖဲန့ၣ်လီၤ. ပသးသမူကအိၣ်ဝဲဒၣ်ဖဲန့ၣ်လီၤ. ပသုတပာ်ဖှိၣ်တၢ်ထဲလၢဟီၣ်ခိၣ်န့ၣ်တဂ့ၤနီၤ. ပကသ့ၣ်နီၣ်ထီၣ်က့ၤဝဲဒၣ် ပဒိၣ်တဂၤ လၢအသံကွၢ်ဝဲဒၣ်ကစၢ်ခရံာ်, လၢအသံကွၢ်ဝဲဒၣ်ကစၢ်ခရံာ် ဖဲလူၤကၣ် 18:18 ဒီးဆူညါန့ၣ် ဒ်သိးယကန့ၢ်ဘၣ်တၢ်မူထူယိာ် ယကဘၣ်မၤဒ်လဲၣ်. ကစၢ်ခရံာ်အီၤန့ၣ်တဲအီၤဒ်အံၤ နသ့ၣ်ညါဘၣ် တၢ်မၤလိာ်သ့ၣ်တဖၣ်လၢယတဲနၤ ယူးယီၣ်နမိၢ်နပၢ် အဲၣ်ဘၢမါအဲၣ်ဘၢဝၤတဂ့ၤ မၤသံတၢ်တဂ့ၤ. အဝဲတဲဝဲဒၣ်တၢ်သ့ၣ်တဖၣ်ခဲလၢာ် သးသ့ၣ်ညါလံ လၢသးဖိသၣ်လံၤခဲ အဲၣ်ဆိၣ်နမ့ၢ်သ့ၣ်ညါန့ၣ် အိၣ်တ့ၢ်ဒံးတခါဒံး က့ၤဆါလီၤကွံာ်နတၢ်ထူးတၢ်တီၤ ဟ့ၣ်လီၤဆူပှၤဖှီၣ်ဖိယာ်ဖိ အဝဲန့ၣ်ဘီဒုးအမဲာ်လီၤသပှၢ်နီၤ. အဃိသတး အဝဲန့ၣ်ပာ်ဖျါထီၣ်ဝဲဒၣ် တၢ်သးစဲလၢဟီၣ်ခိၣ်သ့ၣ်တဖၣ် ဒိၣ်န့ၢ်ဒံးပတၢ်အဲၣ်ကစၢ်ယွၤနီၤ. အဃိသတးန့ၣ်ဒီး အဝဲမၤဝဲတကဲလၢၤဘၣ် ပှၤတဂၤအံၤန့ၣ် ဒ်ကစၢ်ခရံာ်တဲအီၤအသိးဒီး မၤဝဲတကဲဘၣ်. မ့ၢ်လၢနမၤတကဲအဃိသတးဒီး နဒိးန့ၢ်စ့ၢ်ကီးတၢ်မူထူယိာ်တသ့စ့ၢ်ကီးဘၣ်န့ၣ်လီၤ. အဃိသတးဒီးပတၢ်အိၣ်မူန့ၣ် ပဘၣ်ဘၣ်ထွဲဒီးပှၤဂုၤပှၤဂၤ လၢပကမၤဂ့ၤအီၤ ပကကွဲက့ၤအီၤဆူကစၢ်ခရံာ်အအိၣ်, ပှၤလၢပကြၢးကွဲက့ၤအီၤဆူကစၢ်ခရံာ်အအိၣ်န့ၣ် ပကကွဲက့ၤအီၤ, ပကတဲဘၣ်အီၤလၢခရံာ်အဂ့ၢ်, ပမ့ၢ်အဲၣ်ကစၢ်ယွၤလၢပသူၣ်ကံၢ်သးလဲန့ၣ် ပကဘၣ်အဲၣ်စ့ၢ်ကီးပှၤလၢပခိၣ်ပဃၢၤလီၤ. ပမ့ၢ်တအဲၣ်ပှၤလၢပခိၣ်ပဃၢၤန့ၣ် ပတဲပအဲၣ်ယွၤလၢသူၣ်ကံၢ်သးလဲန့ၣ် တသ့ဒံးဘၣ်နီၤ. ဒ်ကစၢ်ခရံာ်အသိးနီၤ ကမ့ၢ်ဝဲ တၢ်မၤလၢထီၣ်ပှဲၤထီၣ်က့ၤကစၢ်ယွၤအတၢ်တိာ်, ပကမ့ၢ်ခရံာ်ဖိတံၢ်နီၢ်လၢအရ့ဒီးပှၤဂၤ ဒီးဆှၢအီၤဆူခရံာ်အအိၣ်စ့ၢ်ကီး, မ့ၢ်စ့ၢ်ကီးတၢ်လၢပကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးအတၢ်ကတၢၢ်ဖိတဖျၢၣ်လၢအမ့ၢ်ဝဲ D န့ၣ်လီၤ. D လၢအမ့ၢ်ဝဲဒၣ် do န့ၣ်လီၤ, လၢအမ့ၢ်ဝဲတၢ်မၤန့ၣ်လီၤ. ပတဲဒၣ်လၢပထးခိၣ်န့ၣ် ပတဲတဲပထးခိၣ်တသ့ဘၣ်, ဘၣ်မနုၤလဲၣ် တဘျီဘျီပမ့ၢ်တဲတၢ်ဒီး ပမ့ၢ်က့ၤလၢဟံၣ်ဝဲတၢ်သံကွၢ်အိၣ်ထီၣ်ဝဲဒၣ်, တၢ်လၢပဟးပကဲသရၣ် တကျါ ပမ့ၢ်ဟးဟီတရါဘီဒုး ပှၤသံကွၢ်ပှၤ တၢ်သံကွၢ်အိၣ်ထီၣ်ဝဲလဲၣ်တဲ, လၢမ့ၢ်လၢပတဲလဲၣ် ပဆွေပမျိုးကျါလီၤမ့ၢ်နီၤ, ပှၤလၢပတံၤသကိးလၢဘူးတံၢ်တတဲဒၣ်, နတဲဒၣ်န့ၣ် နမၤထွဲကွၢ်, တၢ်ဒ်န့ၣ်စ့ၢ်အိၣ်ဘီန့ၣ် ပတဲအီၤ ဒီးပမၤန့ၣ်, ဘၣ်ဆၣ်ပမၤနာ်က့န့ၣ် ပမၤအစှၤလီၤမ့ၢ်နီၤ, ပမၤအီၤတလၢတပှဲၤအီၤဘၣ်. အဃိသတးန့ၣ်ဒီး ကစၢ်ခရံာ်နာ်က့ အဲၣ်ဒိးတဲ, အဲၣ်ဒိးလၢပကဘၣ်မၤထွဲ, အဲၣ်ဒိးလၢပကဘၣ်မၤစ့ၢ်ကီးလီၤ. 2 ကရံၣ်သူး အဆၢဒိၣ် 3 အဆၢဖိ 9 န့ၣ် အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်လီၤ. ပဝဲလၢစူၢ်က့ၤနာ်က့ၤယွၤကိးဂၤဒဲးန့ၣ် ပမ့ၢ်ယွၤအပှၤမၤသကိးတၢ်, တမ့ၢ်ထဲပှၤဖျိလံာ်စီဆှံကၠိမၤယွၤအတၢ်မၤဘၣ်. ပကဘၣ်မၤသကိးတၢ် တဂၤလၢပလီၢ်ပကျဲသနၢၣ်ဒၣ်ပဝဲလၢတၢ်သးခုကစီၣ် လၢဘီမုၢ်တၢ်သးခုကစီၣ်ကဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. မးသဲ အဆၢဒိၣ် 9 အဆၢဖိ 37 န့ၣ် ကစၢ်ခရံာ်စံးဘၣ်အပျဲၢ်အဘီၣ်တဖၣ်, ကူၣ်ဘုအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်န့ၣ် အိၣ်စှၤဂၤလီၤ. မ့ၢ်ဒၣ်ဟီနီၤ, တၢ်တခါအံၤဒ်ဘၣ်ပသ့လီၤ. ဘၣ်မနုၤအဃိဒီး လၢပူၤကွံာ်လံၤလံၤလီၤ ပနၢ်ဟူဘၣ်ထီဘိလီၤ. တၢ်မၢလီၤ, တၢ်မၢလီၤ, ပှၤလဲၤတအိၣ်ဘၣ်, ပှၤလဲၤတအိၣ်ဘၣ်. လၢပဖျိထီၣ်လံာ်စီဆှံကၠိဒီး ပှၤတဲဒ်လဲၣ်, ပှၤဖျိထီၣ်လံာ်စီဆှံကၠိတနံၣ်တနံၣ်န့ၣ် အိၣ်ပသ့လၢအကယၤကယၤလီၤ. အိၣ်အါကံလီၤ တကၠိတကၠိဒၣ် တနီၤနီၤဘူးအိၣ်ဒီးကယၤလီၤ. ဘၣ်ဆၣ်သနာ်က့ဒီး ပှၤသ့ၣ်တဖၣ်န့ၣ် လဲၤဖဲလဲၣ်ဒ်ပတသ့ၣ်ညါအီၤဘၣ်မ့ၢ်နီၤ. တနီၤနီၤဒုး ကလဲၤတုၤအီၤလၢတၢ်မၢလီၤ တၢ်မၤလီၤသၢ ဘၣ်ဆၣ်တနီၤနီၤန့ၣ် ဟးလီၤတဲာ်လၢကျဲကပၤအိၣ်ဂၤဘီ ပတဲတဘၣ်လၢၤဘၣ်နီၤ. အဝဲသ့ၣ်ဟံးလဲၤမၤဝံၤဒီး လဲၤဆါကျါဒၣ်. အဃိသတးန့ၣ် ကစၢ်ခရံာ်တဲဝဲဒၣ် ကူၣ်ဘုအလီၢ်အိၣ်အါမး ပှၤမၤတၢ်ဖိ အိၣ်စှၤဂၤမ့ၢ်နီၤ. အဃိသတးတနံၤညါအံၤ ပှၤမၤတၢ်ဖိလိၣ်ဝဲဒၣ်အါမးလီၤနီၤ. ဖဲပသးအိၣ်ဟ့ၣ်လီၤပသးန့ၣ် ပမၤသ့လီၤ. တမ့ၢ်ထဲပဖျိလံာ်စီဆှံကၠိဘၣ်နီၤ, ပှၤလၢစူၢ်က့ၤနာ်က့ၤယွၤကိးဂၤဒဲး ဖဲပသးအိၣ်ဟ့ၣ်လီၤပသးန့ၣ် ပမၤဝဲဒၣ်သ့လီၤနီၤ. ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်မၤလီၤနီၤ. ကစၢ်ယွၤလိၣ်ဘၣ်ပှၤနၤယၤတဖၣ်လၢ ပကဘၣ်မၤအတၢ်မၤန့ၣ်လီၤနီၤ. ဒီးကစၢ်ခရံာ်သးဘိနီၢ်ကစၢ်ဒၣ်ဝဲန့ၣ်နီၤ, အဝဲဟဲအိၣ်မူလၢဟီၣ်ခိၣ်ချၢဃံဆၢကတီၢ်န့ၣ် အဝဲမၤယုာ်ပှၤတၢ်, အဝဲမၤယုာ်ပှၤတၢ်သၢခါနီၤ, တၢ်မၤလိာ်လၢပှၤလၢတၢ်မၤဖးဒိၣ်သၢမံၤ လၢအမ့ၢ်ဝဲဒၣ်နီၤ, တၢတခါလၢသူၣ်က့ၣ်သီက့ၤတၢ်နီၤ, ဒီးခံခါတခါန့ၣ် စံၣ်တဲၤတဲလီၤတၢ်, ဒီးသၢခါတခါန့ၣ် မၤဘျါက့ၤ ပှၤဆူးပှၤဆါမၤဘျါက့ၤတၢ်န့ၣ်လီၤ. တၢ်သူၣ်က့ၣ်သီက့ၤမ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. ဖဲပထံၣ်ပှၤတဂၤဂၤ လၢအကြၢးလၢပသိၣ်အီၤပတဲအီၤန့ၣ် ပဘၣ်တဲအီၤလီၤ. ပမ့ၢ်တတဲအီၤတၢ်သွံၣ်တပူၤပခိၣ်ဘၣ်နီၤ, အဝဲမ့ၢ်စ့ၢ်ကီးပမူပဒါလၢပှၤခဲလၢာ်လီၤနီၤ. ဒီးစံၣ်တဲၤတဲလီၤတၢ်စ့ၢ်ကီးနီၤ, ပထံၣ်ဘၣ်လၢပမိၢ်ပၢ်သရၣ်ဒိၣ်သမါထီ သရၣ်သမါသ့ၣ်တဖၣ် ပှၤလၢမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအနၢ်ပၢၢ်ထူဂ့ၢ်ယွၤအဂ့ၢ် ပှၤလၢအစူၢ်က့ၤနာ်က့ၤယွၤကိးဂၤဒဲးန့ၣ် ပတဲကစၢ်ယွၤအဂ့ၢ်သ့ဝဲလီၤနီၤ. တမ့ၢ်ပှၤတသးမၤဃာ်န့ၢ်ပှၤလၢပဘၣ်တဲထဲပှၤဖျိလံာ်စီဆှံကၠိဘၣ်, ပတဲသ့ခဲလၢာ်လီၤ. အဃိသတးမ့ၢ်ဝဲဒၣ်မူဒါလၢအိၣ်လၢပှၤနၤယၤသ့ၣ်တဖၣ် လၢကစၢ်ခရံာ်အဲၣ်ဒိးလၢပကဘၣ်မၤတၢ်သ့ၣ်တဖၣ်အံၤန့ၣ်လီၤ. ဒီးမၤဘျါက့ၤပှၤဆူးပှၤဆါသ့ၣ်တဖၣ်န့ၣ်လီၤ. တၢ်မၤဘျါက့ၤတၢ်မ့ၢ်တၢ်လၢအလိၣ်လီၤ. တၢ်ကူစါယါဘျါ, နမၤတၢ်လၢ နလဲၤမၤတၢ်လၢတၢ်မၢလီၤန့ၣ် တၢ်လၢကပိာ်ထွဲထီၣ်အခံမ့ၢ်ဝဲပှၤဆါ နပှၤဆါအိၣ်အါကံ နမ့ၢ်တနၢ်ပၢၢ် နခိၣ်သၣ်ဃံဆါ နလဲၤဒုးအီလၢကသံၣ်ကလံၤ, နဖၢဆါ နဒုးအီလၢပၢ်ရၣ် နမ့ၢ်တနၢ်ပၢၢ်န့ၣ် ကဲထီၣ်တၢ်ကီတၢ်ခဲ. အဃိသတးန့ၣ် ယသ့ၣ်နီၣ်ထီၣ် ဖဲယတချုးယလဲၤနုာ်လီၤဆူတၢ်မၢလီၤပူၤဒံးအဆၢကတီၢ်န့ၣ်နီၤ, ဖဲန့ၣ်အခါန့ၣ် ပကူဝ့ၢ် အဝဲသ့ၣ်အီၤန့ၣ်နီၤ လၢ အ့စဲးလံာ်စီဆှံကၠိဖဲန့ၣ်န့ၣ် ပပၢ်သရၣ်ဒိၣ် သရၣ်မုၣ်ဒိၣ်သ့ၣ်တဖၣ် အဝဲသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤဖိလၢ အဝဲဒုးအိးထီၣ်ဝဲဒၣ် တၢ်မၤလိတၢ်အိၣ်ဆူၣ်အိၣ်ချ့မ့ၢ်နီၤ, တၢ်အိၣ်ဆူၣ်အိၣ်ချ့ဖဲန့ၣ် အိးထီၣ်ဝဲဒၣ် ပှၤလၢအကနုာ်လီၤတၢ်သးခုကစီၣ်အပျီသ့ၣ်တဖၣ် လၢကလဲၤထီၣ်ဝဲဒၣ်နီၤ. အဝဲန့ၣ်နီၤ ယစံးဘျုးကစၢ်ယွၤ လၢပလဲၤအကျါန့ၣ် ယၤယသကိးမုၣ်လၢတီအူဖဲန့ၣ် ပလဲၤခံဂၤ ဒီးပလဲၤထီၣ်ဘၣ်ဝဲဒၣ် 3 လါန့ၣ်လီၤ. ဒီးတၢ်လၢယၤတဂၤန့ၣ် ကစၢ်ယွၤဆိၣ်ဂ့ၤယၤ တမ့ၢ်လၢယကွၢ်ဘၣ်နီၤ, ကစၢ်ယွၤန့ၣ် အဆိၣ်ဂ့ၤယၤ ယတၢ်န့ၣ် ထီၣ်သ့ၣ်တထီၣ်ဖး ယုၢ်ထံတတုၤလီၤဘၣ်နီၤ. ယမၤတၢ်သ့လၢအံၤတစဲးလၢန့ၣ်တစဲးမ့ၢ်နီၤ, အံၤမ့ၢ်ဘၣ်ဆဲးကသံၣ်လၢ ပှၤမ့ၢ်တဲဆဲးန့ၣ်ဆိဆဲးသ့မ့ၢ်, ဘၣ်ဆၣ်ဘၣ် train န့ၢ်ပှၤကသံၣ်ဖီၣ်ဒီး တဘၣ်တဘၣ်ဘၣ်နီၤ, ဘၣ်လီၤလၢမုၢ်ဆ့ၣ်မုၢ်ဂီၤလၢခိၣ်ဆါနၢ်ဆါလီၤ, ခိၣ်ထီၣ်နၢ်ထီၣ်လီၤ. အံၤဒ်န့ၣ်စ့ၢ်မ့ၢ် ကစၢ်ယွၤန့ၣ် ဆိၣ်ဂ့ၤယၤ လီၤလီၤဆီဆီဒီး ဖဲန့ၣ် ပလဲၤထီၣ်ဘၣ်တၢ်မၤလိ 3 လါ, ဒီးပဟဲက့ၤနီၤ ပဆ့ၣ်အီၤသွံၣ်ပီၣ်ဆံးဖိတၢ်ဖိအမ့ၢ် ပထိၣ်ဃီတၢ်ကိၢ်ဖိတၢ်ဖိဒုးပမၤသ့မ့ၢ်န့ၣ်နီၤ, ဘၣ်ပလဲၤဝဲလၢတၢ်မၢလီၤဒီး တၢ်သ့ၣ်တဖၣ်န့ၣ်နီၢ်ကီၢ်လီၤ, နဘၣ်မၤဒ်သိးကစၢ်ယွၤ ကစၢ်ခရံာ်မၤဝဲအသိးန့ၣ်, အိ မ့ၢ်ကန့ၣ် အဘီဒုးပကူဝ့ၢ်ပသရၣ်န့ၣ် အဝဲပှ့ၤထီၣ်န့ၢ်ပှၤကသံၣ်ဖီၣ်ကသီဖီၣ်နီၤ, ဆှၢထီၣ်န့ၢ်ပှၤလၢတၢ်မၢလီၤတနံၣ်ဂီၢ်တနံၣ်ဂီၢ်, ဒီးယဲအီၤန့ၣ် ယဘၣ်ဒုးအီကသံၣ်န့ၣ်, နလဲၤအိၣ်ဘၣ် နဘၣ်ကဲထီၣ်ကသံၣ်သရၣ်ဖဲန့ၣ်, နဘၣ်ကဲသရၣ် ပှၤဟီသရၣ်သရၣ်ဖဲန့ၣ်, နဘၣ်ကဲခဲလၢာ်ခဲဆ့လီၤ. ဒီးပဘၣ်မၤလီၤနီၤ, ကစၢ်ယွၤတဲပဘၣ်မၤဒီးမၤလီၤန့ၣ်, ဖဲပမၤသ့, ဒီးဖဲန့ၣ်န့ၣ် အဝဲသ့ၣ်တဖၣ်ဟဲဆူနအိၣ်လီၤ, ဘၣ်ဆူးဘၣ်ဆါ, တနီၤအဟၢဖၢလူမ့ၢ်ဂ့ၤ, အခိၣ်ဆါမ့ၢ်ဂ့ၤ, တၢ်ထီၣ်မ့ၢ်ဂ့ၤ, တၢ်မနုၤန့ၣ်, ဒီးကသံၣ်ဖီၣ်မ့ၢ်တအိၣ်ဘၣ်န့ၣ် ယတဲအီၤဒီး နဟၢဖၢမ့ၢ်လူအီလီၤသယီထံ, ယဟးဒုးအီအစိာ်လီၤဘၣ်ဒီး ယတဲဒ်န့ၣ်မ့ၢ်နီၤ, ပဘၣ်မၤတၢ်တခါန့ၣ်မ့ၢ် တၢ်ကီပသ့ၣ်နီၤ, တၢ်ကီဖးဒိၣ်လီၤ. ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါလၢအဒိၣ်အမုၢ်လၢပမၤတသ့ဒ်ပတဲအီၤ, လဲၤလၢ လဲၤဆှၢလၢဆ့ကၤဒီး ဆ့ကၤလၢတအိၣ်အဘၣ်, တၢ်ကီတၢ်ယံၤ, တၢ်ယံၤတၢ်ထီဘၣ်နီၤ, ကဲထီၣ်တၢ်ကီတၢ်ခဲဖးဒိၣ် လၢကစၢ်ခရံာ်အတၢ်မၤဖးဒိၣ်တခါအံၤအဖီခိၣ်န့ၣ်နီၤ, ပကဘၣ်မၤလီၤနီၤ. ဘၣ်ဆၣ်ပှၤလၢမၤတၢ်သးခုကစီၣ်လၢဝ့ၢ်ပူၤသ့ၣ်တဖၣ်ဒီး တၢ်တခါအံၤ ပမ့ၢ်တနၢ်ပၢၢ်အီၤနာ်က့န့ၣ် အဆင်ပြေမ့ၢ်န့ၣ် တၢ်ဆ့ကၤအိၣ်လၢဆ့ယိာ်လၢအိၣ်လီၤ. မ့မ့ၢ်လၢသုးခိၣ်ဖိတၢ်မၤလီၤ နတနၢ်ပၢၢ်တသ့ဘၣ်, နဘၣ်နၢ်ပၢၢ်လီၤ. ဘၣ်မ့ၢ်တိာ်ဖိတၢ်ဖိဒီး နဘၣ်နၢ်ပၢၢ်လီၤ. ပမ့ၢ်ဘၣ်သမုာ်ဒီး ပဒုးအီဘၣ်မ့ၢ်တိာ်လီၤ. တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ ပကဘၣ်မၤအီၤ, ဒီးယနီၢ်ကစၢ်ဒၣ် ယဘၣ်လဲၤခီဖျိအီၤ 3 နံၣ်အတီၢ်ပူၤန့ၣ် ကဲထီၣ်က့ၤတၢ်မၤလိဖးဒိၣ်လၢယဂီၢ် လၢယဘၣ်ဟးကူစါယါဘျါ ပှၤခိၣ်ဆါနၢ်ဆါအံၤဒ်ဝဲ ကဲပကဲထီၣ်တၢ်မၤစၢၤလၢပှၤဂီၢ်ဒ်မ့ၢ်နီၤ. အဃိသတးန့ၣ်နီၤ ပကသ့ၣ်ညါဘၣ်လၢကစၢ်ခရံာ်အတၢ်မၤဖးဒိၣ်တခါအံၤစ့ၢ်ကီး အဝဲအဲၣ်ဒိးလၢပှၤလၢစူၢ်က့ၤနာ်က့ၤတဖၣ် ပကဘၣ်မၤ တၢ်ပှၤမ့ၢ်ဆါနဒုးအီပှၤတဘၣ်ဒုးတၢ်ကီနီၤ. အဃိသတးန့ၣ် ခီဖျိလၢပဒုးအီပှၤကသံၣ်ဖိတဖျၢၣ်အဃိသတးန့ၣ် ပှၤဟဲက့ၤဆူကစၢ်ခရံာ်အိၣ်နာ်က့သ့, သရၣ်ဝဲန့ၣ်မ့ၢ် ကနၣ် သရၣ်ဝဲန့ၣ် ကူစါယါဘျါတၢ်ဂ့ၤမးလီၤ. ယဝဲၢ်သရၣ် စဲဘျဲၣ် အဝဲလဲၤအိၣ်လၢတၢ်မၢလီၤဖဲန့ၣ်န့ၣ် အဝဲတဲဝဲ မဟါကၢၣ်န့ၣ် တၢ်ဘၣ်ဟးကွၢ်ပသ့ပှၤဆါအိၣ်လၢအကယၤတဲဒၣ် ဘူးကသံလီၤ. ပှၤဆါလၢ corona တၢ်ဆါအံၤတသ့ၣ်ညါဘၣ်နီၤ, တၢ်ဘၣ်ဟးကွၢ်လီၤ, တၢ်ဘၣ်ဘါထုကဖၣ်ဒီးတၢ်ဘၣ်ကွၢ်လီၤ. ခီဖျိလၢအဝဲကွၢ်ဝဲဒၣ် ဒီးကစၢ်ယွၤသူအဃိသတးန့ၣ်နီၤ ပှၤအါဂၤထံၣ်ဝဲဒၣ်လၢ သရၣ်ဝဲန့ၣ် ကူစါတၢ်ဂ့ၤဒိၣ်မး, သရၣ်ဝဲန့ၣ် ကနၣ်လီၤ, ပှၤအဲၣ်ဘၣ်အီၤ, ပှၤအဲၣ်ဘၣ်အီၤဒီးပှၤထံၣ်စ့ၢ်ကီးခရံာ်လၢအဝဲဒၣ်အပူၤစ့ၢ်ကီးလီၤ. အဃိသတး မ့ၢ်တၢ်မၤဖးဒိၣ်တခါလၢကစၢ်ယွၤပာ်လီၤန့ၢ်ပှၤ လၢပှၤကိးဂၤဒဲး ပကဘၣ်မၤစ့ၢ်ကီးန့ၣ်လီၤ. မးသဲအဆၢဒိၣ် 10 အဆၢဖိ 2 တုၤလၢ 4 န့ၣ်နီၤ ကစၢ်ခရံာ်ဃုထၢဝဲဒၣ်ပှၤတၢ်မၢဖိ 12 ဂၤ ဝံၤဒီးဟ့ၣ်လီၤလၢတၢ်စိတၢ်ကမီၤ ဒ်သိးကဟီထီၣ်ကွံာ်တၢ်နါတဖၣ် ဒီးကယဲၢ်တၢ်ဆူးတၢ်ဆါ တၢ်က့ကွဲးသ့ၣ်တဖၣ်န့ၣ်လီၤ. ပကထံၣ်ဘၣ်စ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်မၤတၢ်ဂ့ၤတၢ်ဝါတုၤဒၣ်လဲာ်လၢမုၢ်အိၣ်ဘှံးနံၤန့ၣ် အဝဲလဲၤကူစါယါဘျါဘၣ်ဝဲပှၤတဂၤလၢအမ့ၢ်ဝဲဒၣ် ဖဲယိၤဟၣ် အဆၢဒိၣ် 5 အဆၢဖိ 1 တုၤလၢ 13 န့ၣ် ပှၤဆါ 38 နံၣ်တဂၤန့ၣ် ပှၤဆါ 38 နံၣ်တဂၤန့ၣ် နကလဲၤနုာ်လီၤဆူထံကလိာ်အဝဲန့ၣ်အပူၤန့ၣ် အခီပညီန့ၣ် အဝဲဟးဝဲတသ့ ပှၤဆှၢအီၤလၢတအိၣ်ဘၣ် ဘၣ်အိၣ်ဒၣ်လၢအလီၢ်, ပှၤဝဲပှၤလဲၤသ့ဆၢ ပှၤလဲၤဃ့ၢ်လီၤဘျုးဘျုးဘျုးဒီး ပှၤဘျါဒီးအဝဲလဲၤတသ့ဘၣ် တၢ်ကီတၢ်ခဲလီၤ. ဘၣ်ဆၣ်ဖဲန့ၣ် ကစၢ်ခရံာ်ဟဲထံၣ်အီၤလီၤ. နအဲၣ်ဒိးဟး, အ့ ယအဲၣ်ဒိးဟးထီၣ်က့ၤ, နမ့ၢ်အဲၣ်ဒိးဟးန့ၣ်ဒီး ဟံးထီၣ်နလီၢ်မံဒီးက့ၤဒီး အတၢ်တဲလီၤဒ်န့ၣ်လီၤ. ကစၢ်ခရံာ်တဲအီၤဒ်န့ၣ်လီၤ. ဒီးအဝဲဟံးထီၣ်နီၢ်ကီၢ်လီၢ်မံဒီး အဝဲက့ၤဝဲသ့နီၢ်ကီၢ်, ဒီးအတၢ် အဝဲမၤဘျါဝဲပှၤဆါတဂၤအံၤဘၣ်ဃးလၢအိၣ်ဘှံးနံၤ, ဘၣ်လၢအိၣ်ဘှံးနံၤဘီန့ၣ် ပှၤသ့လံာ်ပှၤယူဒၤဖိသ့ၣ်တဖၣ်ထံၣ်ကမၣ်ကစၢ်ခရံာ်လၢ အတၢ်ဟးမၤဘျါတၢ်လၢအိၣ်ဘှံးနံၤ ဒ်အံၤဒ်န့ၣ်နီၤ. ဒီးဖဲန့ၣ်န့ၣ်နီၤ ပကထံၣ်ဘၣ်လၢ ယ့ၣ်ၡူးစံးဆၢအီၤနီၤ ဖဲယိၤဟၣ် 5:17 န့ၣ်, ဒီးယ့ၣ်ၡူးစံးဆၢဝဲဒၣ် ယပာ်မၤတၢ်တုၤခဲကနံၣ်ဒီး ယမၤစ့ၢ်ကီးယဲဒၣ်လီၤ. ယမၤစ့ၢ်ကီးယဲဒၣ်လီၤ. ဒီး 19 ဖဲန့ၣ် ယစံးဘၣ်တဲဘၣ်သုတီတီလိၤလိၤ, ဖိခွါမၤဒၣ်တၢ်တသ့နီတမံၤဘၣ်, မၤဝဲသ့ထဲတၢ်လၢအထံၣ်လၢပၢ်မၤန့ၣ်လီၤ. အဂ့ၢ်ဒ်အံၤ, ဖဲဒၣ်ပၢ်မၤတမံၤလၢ်လၢ်န့ၣ် ဖိခွါစ့ၢ်ကီးမၤဝဲလီၤ. ဒ်အဝဲပၢ်မၤဝဲအသိးဒီး အဝဲမၤဝဲဒၣ်န့ၣ်လီၤ. ပနာ်လၢ အိၣ်ဘှံးနံၤ တၢ်လၢပကြၢးမၤဂ့ၤဒီး ပကဘၣ်မၤလီၤ. ပှၤဆါတဂၤကသံလီၤ နကခိးလၢခဲမုၢ်ဆ့ၣ်မး နကလဲၤဆှၢအီၤန့ၣ် အန့ၣ်တမ့ၢ်ဘၣ်နီၤ. ကစၢ်ခရံာ်စ့ၢ်ကီး ဖဲအလီၢ်အိၣ် လၢအိၣ်ဘှံးနံၤဆၢကတီၢ် တၢ်လၢပမၤဂ့ၤတၢ်န့ၣ် မ့ၢ်တၢ်လၢအဂ့ၤဝဲဒၣ်န့ၣ်လီၤ. ယိၤဟၣ်ဆၢဒိၣ် 4 ဆၢဖိ 47 တုၤလၢ 54 န့ၣ် ပကထံၣ်ဘၣ်စ့ၢ်ကီး ကစၢ်ခရံာ်မၤမူထီၣ်က့ၤဝဲ ပဒိၣ်တဂၤအဖိခွါ မူထီၣ်က့ၤဝဲဒၣ်န့ၣ်လီၤ. အတၢ်မၤဂ့ၤသ့ၣ်တဖၣ် အါမးလၢပဂံၢ်ထီၣ်အီၤတလၢာ်ဘၣ်နီၤ. ပကထံၣ်ဘၣ်ကစၢ်ခရံာ်နီၢ်ကစၢ်ဒၣ်ဝဲဟဲအိၣ်မူလၢတၢ်ဆီၣ်လီၤသး ဒီးတၢ်မၤဂ့ၤတၢ်လၢကျဲအဘိဘိလီၤ. ဘၣ်ဆၣ်သနာ်က့ဒီး ပှၤထံၣ်အီၤ ပှၤထံၣ်တၢ်တဆၢလၢထံၣ်တၢ်သ့လီၤ. ထံၣ်အတၢ်ကမူၤကမၣ်အကလုာ်ကလုာ်လီၤ. အနီၢ်ကီၢ်အတၢ်ကမၣ်တအိၣ်နီတမံၤဘၣ်နီၤ. အဃိသတးတဘျီဘျီပဝဲလၢမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ် တၢ်ကီတၢ်ခဲအိၣ်ဝဲ, ပှၤတဲပှၤအမျိုးမျိုးအကလုာ်ကလုာ်လီၤ. ပှၤတဲပှၤအကလုာ်ကလုာ်လီၤ. ပမၤတၢ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်လီၤ. ဘၣ်ဆၣ်ပဘၣ်တူၢ်ဆါခီၣ်ဆါပသး, ပဘၣ်ဝံသးစူၤဒ်ကစၢ်ခရံာ်အိၣ်မူယုၢ်ပှၤအသိးန့ၣ်လီၤ. ကစၢ်ခရံာ်အိၣ်မူယုၢ်ပှၤအသိးန့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ သရၣ်တဂၤ, သရၣ်တဂၤန့ၣ် အဝဲအိၣ်လၢကီၢ် Switzerland အပူၤဒီး ဘၣ်တနံၤန့ၣ် အဝဲဟးလိာ်ကွဲဝဲဒၣ်လၢကစၢၢ်အကပၤ, ဒီးဖဲန့ၣ်န့ၣ် အဝဲထံၣ်ဝဲဒၣ်တၢ်လီၤဆီတခါန့ၣ် တၢ်မနုၤလဲၣ်န့ၣ် တၢ်လၢအထိၣ်ဂဲၤအသး, ဒီးအဝဲထံၣ်ဝဲဒၣ်လၢ ကျဲ အဝဲဒၣ်လၢကစၢၢ်ကပၤဒီးထံၣ်ဝဲဒၣ်လၢကျဲဖိဟဲလီၤတဘိ, ကျဲဖိတဘိန့ၣ် အိၣ်ဆံးဆံးဖိလီၤ. မ့မ့ၢ်ပှၤကညီလၢနလဲၤသ့လီၤတဂၤလီၤ, နပျဲလိာ်နသးလဲၤတသ့ဘၣ်. မ့မ့ၢ် မဲာ်တဲးလဲးဖိလၢကလဲၤသ့ဧါ တဒုဖိလီၤ, မ့မ့ၢ်ထိၣ်ဖိလၢတဒုလီၤ, ခံဒုတသ့ဘၣ် နလဲၤတသ့ဘၣ်. ဒီးဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ အဝဲဒၣ်ထံၣ်ဝဲဒၣ်မဲာ်တဲးလဲးတဒုန့ၣ် ဟဲက့ၤလီၤလၢကစၢၢ်ကပၤဒီးတြီၢ်လီၤတဒုလီၤ. ဘီန့ၣ်တဒုအီၤန့ၣ် လဲၤထီၣ်လၢကျဲတဘိန့ၣ်အီၤလီၤဒီးတဒုလီၤ. ဘီန့ၣ် ကွၢ်လိာ်အမဲာ်ဒီး ကွၢ်လိာ်အမဲာ်ယၤခီယၤခီဒီး ကဘၣ်ပျဲဝဲဒၣ်ဖဲလဲၣ်. အန့ၣ်တဒုဒီး နမ့ၢ်ပျဲနလဲၤန့ၣ် ပှၤနလီၤတဲာ်လီၤ, နမ့ၢ်ပျဲန့ၣ်ဒုနလီၤတဲာ်လီၤ. ဖဲန့ၣ်ဘီန့ၣ်နီၤ မဲာ်တဲးလဲးဖိလၢအဟဲလီၤလၢကစၢၢ်တီၤလိၤတဒုန့ၣ် အဝဲဒၣ်ဒိးလီၤအသး, အဝဲကိးဃာ်လီၤလၢကျဲမုၢ်ဖိဝဲန့ၣ်အပူၤဒီး အတဒုလၢအဟဲထီၣ်န့ၣ် ယီၢ်ဝဲအပျိၢ်ခိၣ်ဒီး လဲၤခီဝဲဆူဘၣ်ခီန့ၣ်လီၤ. အဝဲအံၤန့ၣ် ပကထံၣ်ဘၣ်ဝဲဒၣ် တၢ်ဆီၣ်လီၤသး တၢ်ဝံသးစူၤ အိၣ်ဒီးအတၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီးပာ်ဖျါထီၣ်ဝဲဒၣ် တၢ်ဆီၣ်လီၤသးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပမၤလိန့ၢ်ဝဲဒၣ်တၢ်မၤလိမနုၤလဲၣ်. ကစၢ်ခရံာ်အဝဲဟဲလီၤလၢကျဲ, ဟဲလီၤဝဲဒၣ်လၢကျဲတဘိလၢတၢ်ဆီၣ်လီၤသး, ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပယီၢ်လီၤဝဲဒၣ်အပျိၢ်ခိၣ်ဒီးပခီဆူဘၣ်ခီန့ၣ်လီၤ. အဝဲပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်ဟဲဒီးတၢ်ဆီၣ်လီၤသးန့ၣ်လီၤ. အဃိသတးပမၤလိန့ၢ်စ့ၢ်ကီး လၢတၢ်သးခုကစီၣ်တၢ်မၤပူၤတၢ်ကီတၢ်ခဲအံၤဘၣ်ဆၣ် ပဘၣ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသးလီၤ. ယဖးဘၣ်လၢတၢ်ကွဲးဖိတခါန့ၣ် ဝဲတဲဝဲဒၣ်ဒ်လဲၣ်, ကစၢ်ယွၤန့ၣ် ဝဲဃုထၢပှၤလၢကစိာ်တၢ်သးခုကစီၣ်သ့ၣ်တဖၣ်န့ၣ် အဝဲတဃုထၢဝဲပှၤကၢၢ်ပှၤကျူဘၣ်ဒီး အဝဲဃုထၢဝဲဒၣ်ပှၤအခုဖံးခုမၤတၢ်သ့ၣ်တဖၣ်ဒီး အဝဲကိးထီၣ်ဝဲဒၣ် ဒ်လဲၣ်န့ၣ် အဝဲကိးထီၣ်ဝဲဒၣ်စီၤဒၤဝံး ဖဲအကဲဝဲဒၣ်ပှၤကွၢ်သိအခါ, အဝဲကိးထီၣ်စီၤအ့လံၡါ ဖဲအထူစံာ်အခါ, အဝဲကိးထီၣ်စီၤအၤမိၣ်ဖဲအကွၢ်အဂီၤဖံး ဒီးအံးက့ၤကွၢ်က့ၤဝဲဒၣ်သိဝံၣ်ဒၢအခါ, ဒီးအဝဲကိးထီၣ်ဝဲဒၣ် စီၤပ့းတရူးဖဲအဖီၣ်အီၣ်ညၣ်အဖိမုၢ်, ဒီးစီၤပီလူးဖဲအကဲပှၤဆါဒဲအခါ, ဖဲကစၢ်ယွၤအဖိခွါအိၣ်လၢဟီၣ်ခိၣ်ချၢအခါန့ၣ် အဝဲမၤဝဲဒၣ်ပှၤစုသ့အတၢ်မၤဒီး အဝဲစံးဝဲ ယပၢ်မၤတၢ်တုၤခဲကနံၣ်ဒီး ယမၤစ့ၢ်ကီးယဲဒၣ်န့ၣ်လီၤ. အဃိသတးန့ၣ်ဒီး ပကမၤစၢၤ ပမၤကစၢ်ယွၤအတၢ်မၤန့ၣ် ပကဘၣ်မ့ၢ်စ့ၢ်ကီးပှၤလၢအခုလီၤ. ပကၢၢ်တသ့ဘၣ်. ပှၤကွဲးလံာ်တဂၤတဲ နမၤကစၢ်ယွၤအတၢ်မၤန့ၣ် နဘၣ်ခု နဘၣ်ခိၣ်ဖှံခံဖှံ, ပှၤမ့ၢ်မၢနၤ နဘၣ်သုတစဲၤခံတဂ့ၤ, ဒီးယဲဒုး ဒီးတဘျီဘျီဒီးစဲၤခံလီၤအသး, မ့ၢ်စဲၤခံလၢတၢ်မနုၤဒုးတီတဘၣ်ဘၣ်နီၤ, လီၤစူၢ်လီၤစဲၤသရၣ်သမါတနီၤနီၤ, ဒီးပတတဲဆါဝဲညီဘၣ်န့ၣ်နီၤ, ပတဲတၢ်မ့ၢ်တၢ်တီလီၤ. တနီၤနီၤမ့ၢ်ဟဲဘါယွၤဒီး ဟဲဝဲစဲၤခံဒိၣ်ကဲၣ်ဆိး, ဒီးတနီၤနီၤဒုးမ့ၢ်လၢအတၢ်ဂ့ၢ်တၢ်ကျိၤအိၣ်မး ဘၣ်လဲၤဝဲဖဲန့ၣ်ဒီး ဟဲက့ၤဝဲတချုးန့ၢ်ဘၣ်ဒ်န့ၣ်အီၤန့ၣ်အိၣ်, ဘၣ်ဆၣ်တနီၤနီၤအိၣ် ဒ်သိးယၤစါမၠိန့ၣ် တဘျီတခီၣ်န့ၣ် ပမၤဖံးပသးန့ၣ် ပှၤမ့ၢ်တဲပှၤ 8 နၣ်ရံၣ်န့ၣ် ပလဲၤဃီလၢအဘျဲၣ်ဖိတစဲးန့ၣ် တၢ်မနုၤလဲၣ်ပတီတဘၣ်နီၤ. ပမၤကစၢ်ယွၤအတၢ်မၤန့ၣ် ပှၤတဂၤကွဲးဒၣ်ဝဲတၢ်မိၣ်နံၤသး, ဘၣ်မ့ၢ်ပှၤလၢအခု ပဘၣ်မ့ၢ်ပှၤလၢအခိၣ်ဖှံခံဖှံ ပတဘၣ်စဲၤခံဘၣ် ဘၣ်နီၤ ကဲထီၣ်တၢ်မၤလိလၢပဂီၢ်နီၤ. ဝံယံးရမံယၤ 48 အဆၢဖိ 10 အီၤန့ၣ် ပှၤလၢအမၤယွၤတၢ်လၢတၢ်ကၢၢ်တၢ်ကျူမ့ၢ်ဘၣ်ဆိၣ်အၢတက့ၢ်နီၤ. လံာ်စီဆှံတတီၤဒီးယပျံၤသံ, ပှၤမ့မ့ၢ်တခါတခါဒီး ပမ့ၢ်သးကၢၣ်လီၤဒီး ပဘၣ်သ့ၣ်နီၣ်ဒီးလီၤ, ပလံာ်စီဆှံဖိတဆၢဒီး ပဘၣ်မၤခုၣ်ထီၣ်က့ၤပသးလီၤ, ကဲပကဘၣ်ဆိၣ်အၢဂၤ, အဃိသတးန့ၣ် တၢ်ဂ့ၢ်လၢပမၤလိအီၤလၢတဂီၤညါအံၤ ဒုးသ့ၣ်နီၣ်ထီၣ်မ့ၢ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် good န့ၣ်လီၤ. ဒီးလံာ်မဲာ်ဖျၢၣ်ဖိလွံၢ်ဖျၢၣ်အံၤန့ၣ်လီၤ. အဃိသတးလၢပကဘၣ်အိၣ်မူဒံး ပကအိၣ်မူဒံးတၢ်ဘၣ်ကစၢ်ယွၤအသးအဂီၢ်န့ၣ် ပကဘၣ်အိၣ်ဒီးသးလၢအသ့ဟ့ၣ်ညီတၢ်, ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်, ပကဘၣ်ရ့လိာ်ပသးစ့ၢ်ကီးဒီးပှၤဂုၤပှၤဂၤ, အဒိၣ်ကတၢၢ်န့ၣ် ပကဘၣ်ရ့လိာ်ပသးဒီးကစၢ်ယွၤ, ဒီးထီဘိန့ၣ် ပကဘၣ်မၤတၢ်လၢတၢ်ဘၣ်ကစၢ်ယွၤအသးဒ်ကစၢ်ယွၤတဲပှၤအသိး, ပကဘၣ်မၤတၢ်ဘၣ်ကစၢ်ယွၤအသးလၢတၢ်ဖံးတၢ်မၤအပူၤ, ဒီးပကဘၣ်ညိကွံာ်ပသးလၢာ်လၢာ်ဆ့ဆ့လၢယွၤအဂီၢ်ဒီး မၤလၤကပီၤကစၢ်ယွၤ ထီဘိလၢပတၢ်အိၣ်မူပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤဝဲယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.